တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးလီၤ. ဆိၣ်ဂ့ၤပာ်မူဟ့ၣ်ပှဲၤသ့ၣ်တဖၣ်လၢတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်အီၤ, ဒီးကသုးဘူးပသးဆူခီၣ်ထံးမဲာ်ညါ, ဒီးဟ့ၣ်လီၤအးလီၤတၢ်အိၣ်မူ လၢကစၢ်အစုပူၤအဃိဒီး ပသးခုဒိၣ်မး. ဒီးဒ်န့ၣ်အသိး တၢ်အဆိကတၢၢ်တဂီၤအံၤ, ဒီးတကတီၢ်နၣ်ရံၣ်ခဲအံၤ, တချုးလၢပဆၢဂ့ၤဆၢဝါလိာ်သကိးပသး ကဒဲကဒဲဒံးဘၣ်န့ၣ်ဒီး အဆိကတၢၢ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီ ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပအဲၣ်ဒိးဆၢဂ့ၤဆၢဝါ ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ခဲလၢာ် လၢတနံၤညါအံၤ သုးဘူးအသးဆူကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒ်သိးအံၤ, တနီၤလၢအိၣ်လၢထံဂၤကီၢ်ဂၤ ဟံၣ်ဖိဃီဖိဒူၣ်ဖိထၢဖိ တနီၤလၢဘူၣ်သကိးဘါသကိးတၢ်လၢအိၣ်လၢထံဆၢကီၢ်ဆၢ, ဒီးတနီၤန့ၣ် အိၣ်လၢထံလီၢ်ကီၢ်ပူၤသ့ၣ်တဖၣ်, ပထံပကီၢ် တၢ်ဆၢကတီၢ် ပတၢ်အိၣ်တၢ်ဆိးအလီၢ်အကျဲ တၢ်အိၣ်သးမ့ၢ်တဒ်သိးလိာ်သးဘၣ်ဆၣ်သနာ်က့ဒီး ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ကစၢ်ယွၤ လၢအမူဝဲနီၢ်နီၢ်တဂၤ အဘျုးအဖှိၣ်တၢ်ဆိၣ်ဂ့ၤအါန့ၣ် ကလီၤဘၣ်လၢသုလိၤထူးထူးတီၤတီၤတက့ၢ်. ယွၤအတၢ်ဃူတၢ်ဖိးတၢ်မုာ်တၢ်ခုၣ်န့ၣ် ကပၢပၢၤက့ၤတနံၤညါအံၤ ပဝဲယွၤအပှၤဂီၢ်မုၢ်ကိးဂၤဒဲး, ပကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါဒိၣ်ဒိၣ်ကလဲာ် လၢတၢ်လဲၤခီဖျိသ့ၣ်တဖၣ်အပူၤ, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးထီၣ်ကစၢ်ယွၤအကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်သိးသုကလဲၤတၢ်ဒ်အကြၢးဒီးကစၢ် လၢတၢ်ဘၣ်အသးခဲလၢာ်သတးဒီး, သုကသၣ်ထီၣ်လၢကယဲၢ်တၢ်မၤဂ့ၤ, ဒီးအါထီၣ်လၢတၢ်သ့ၣ်ညါယွၤ, ဒီးဆူၣ်ထီၣ်လၢကယဲၢ်တၢ်စိတၢ်ကမီၤ ဒ်အလၤကပီၤအစိကမီၤအသိး, လၢကယဲၢ်တၢ်ဝံသးစူၤ, ဒီးတၢ်သူၣ်စူၤသးစူၤအိၣ်ဒီးတၢ်သးခုန့ၣ်အဂ့ၢ်, ဒီးစံးထီၣ်ပတြၢၤပာ်န့ၢ်အဘျုးအဖှိၣ်လၢအဒုးကဲပှၤလၢပှၤဂ့ၤန့ၢ်ဃုာ်, တၢ်န့ၢ်သါဘၣ်ဃးဒီးသးစီဆှံ, ပှၤစီဆှံလၢတၢ်ကပီၤအပူၤ, ဒီးဟံးထီၣ်က့ၤပှၤလၢတၢ်ခံးစိကမီၤအပူၤ, ဒီးလဲက့ၤပလီၢ်ဆူအဖိခွါလၢအအဲၣ်အီၤတဂၤအဘီအမုၢ်အပူၤလီၤ. ပဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. တၢ်ခဲလၢာ်လၢပထံၣ်ဖျါအီၤ ဒီးတၢ်မၤအသးသ့ၣ်တဖၣ် မ့ၢ်ဒၣ်တၢ်တစိၤတလီၢ်တဂၢၢ်တကျၢၤဘၣ်. ဘၣ်ဆၣ်သနာ်က့ဒီးကစၢ်ဧၢ, နမ့ၢ်ကစၢ်လၢအိၣ်ဂၢၢ်ဆိးကျၢၤလီၤထူလီၤယိာ်, တကဒံကဒါဘၣ်, ဟးဂီၤတသ့ဘၣ်, မ့ၢ်ဝဲတီဝဲထီဘိတဘိယူၢ်ဃီ, တနံၤညါအံၤ ပဘူၣ်ထီၣ်ဘါထီၣ်ဘၣ်ကစၢ်, ပစံးဘျုးကစၢ်လၢကစၢ်ဟ့ၣ်ပှၤတၢ်ဆၢဒီးတၢ်ခွဲးတၢ်ယာ်လၢလၢပှဲၤပှဲၤအဃိလီၤ. ကစၢ်သးဘိယွၤဧၢ, ဟီၣ်ခိၣ်အံၤ မ့မ့ၢ်ဒၣ်တၢ်တစိၤတလီၢ်ဘၣ်ဆၣ်သနာ်က့ဒီး, ပသးခုဒီးပစံးဘျုးကစၢ်ယွၤလၢပသးဒီတဖျၢၣ်ညါ, လၢတၢ်တစိၤဖိအကတီၢ်ဒၣ်လဲာ်ကစၢ်ဧၢ, နတသးပ့ၤနီၣ်ပှၤဘၣ်, နတလဲၤသဒၣ်ပှၤဘၣ်, နအိၣ်ဒီးတၢ်တိာ်, နအိၣ်ဒီးတၢ်ကတဲာ်ကတီၤထီဘိတဘိယူၢ်ဃီ, လၢပဝဲကိးဒံနီၢ်ဂၤဒဲးအဂီၢ်, အဃိဒီးတၢ်ဘျုးဒိၣ်မးန့ၣ်လီၤ. တနံၤညါအံၤပသးခု, ပစံးဘျုးက့ၤကစၢ်ယွၤ လၢကစၢ်ဟ့ၣ်ပှၤတၢ်ခွဲး လၢပကသုးဘူးပသးဆူကစၢ်အခီၣ်ထံးမဲာ်ညါ, ဒီးမၤလီၤတံၢ်က့ၤပတၢ်အိၣ်မူ လၢပကလဲၤတၢ်ဒီးကစၢ် လၢမုၢ်တနံၤအံၤအတၢ်လဲၤ, အဃိဒီးပၢ်ဧၢ, တနံၤညါအံၤ ကစၢ်ကကတိၤတၢ်ဒီးပဝဲကိးဂၤဒဲး, ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီ တထံၣ်လၢ်လၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, တၢ်သကွံာ်ကညးလၢကသီၣ်ထီၣ်သ့ၣ်တဖၣ်, မ်ကမ့ၢ်တၢ်လၢအဘၣ်ကစၢ်အသး, ဒီးတုၤထီၣ်ထီၣ်ဘးဆူကစၢ်အအိၣ်နီၢ်နီၢ်, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်အဖိမုၣ်ဖိခွါ, ယွၤအပှၤဂီၢ်မုၢ်ခဲလၢာ်လၢသူၣ်ပိၢ်သးဆူကစၢ်အခီၣ်ထံးမဲာ်ညါ, ပအိၣ်ဒီးတဂၤလၢပတၢ်လိၣ်သ့ၣ်တဖၣ်လီၤ. ဒီးဒ်န့ၣ်အသိးကစၢ်ဧၢ, ပတၢ်အိၣ်မူ ကမ့ၢ်စ့ၢ်ကီးတၢ်အိၣ်မူလၢကစၢ်ယွၤလိၣ်ဘၣ်အီၤလီၤ. အဃိဒီး တနံၤညါအံၤကစၢ်ဧၢ, နကပၢပၢၢ်ပှၤ, ဒီးနကသိပှၤ, ဘှီပှၤ, သူပှၤဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. စဲးဖီကဟၣ် line connection မ့ၣ်အူသ့ၣ်တဖၣ်စ့ၢ်ကီး ပဘၣ်ဆိးကါသူအီၤလီၤ. ဒ်သိးဒီးယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ် လၢတၢ်လီၢ်တတီၤဘၣ်တတီၤ, နၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးကနၢ်ဟူဘၣ်တၢ်ဆၢဂ့ၤဆၢဝါအသီၣ်သ့ၣ်တဖၣ်အဃိဒီး, ပၢ်ဧၢ, ပဟ့ၣ်လီၤအးလီၤ ကယဲၢ်မ့ၢ်တၢ်အပီးလီတမံၤလၢ်လၢ်လၢကစၢ်အစုပူၤ, ကစၢ်ကဆိၣ်ဂ့ၤ, ဒီးကစၢ်ကဆိးကါသူလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, တနံၤအံၤပှၤလၢကမၤသကိးတၢ်ကိးဂၤဒဲး, တဂၤလၢအလီၢ်ဒၣ်ဝဲ, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤတအိၣ်နီတမံၤဘၣ်ကစၢ်ဧၢ, တြူာ်ကွံာ်ညိကွံာ်, ဒီးကွၢ်ကပၤက့ၤ ပတၢ်တလၢတပှဲၤတဂၤ တၢ်ဂံၢ်စၢ်ဘါစၢ်လၢအိၣ်လၢပဝဲတဂၤဒီးကိးဂၤဒဲးအပူၤ, အိၣ်ဆိးဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ပျဲနသးမုၢ်စီဆှံမၤတၢ်လၢပဝဲကိးဒံးနီၢ်ဂၤဒဲးအပူၤတက့ၢ်. ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ဒီးပကွဲမုာ်ကစၢ် ပဟ့ၣ်လီၤအးလီၤနီၢ်ခိနီၢ်သး, တၢ်အိၣ်မူတၢ်ဆၢကတီၢ်ခဲလၢာ်, ဆူပကစၢ်အစုပူၤလၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် ဒီးစံးထီၣ်ပတြၢၤသကိးကစၢ်ယွၤ လၢအထါအသီနီၣ်ဂံၢ် 220 န့ၣ်လီၤ. ထါအသီနီၣ်ဂံၢ် 220, သိဖိအသွံၣ်, အဝဲဒၣ်သၢဆၢ ပမ့ၢ်ထံၣ်အဃိန့ၣ် ပဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် ပကတီခိၣ်ရိၣ်မဲ ဒီးပပုၢ်ဒ့မုၣ်တတုဖီ လၢအမ့ၢ်ပကျဲးစၢးကြၢးခိၣ် အဝဲဒၣ်ကဆှၢပှၤလၢတၢ်ဒ့ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ထါအသီနီၣ်ဂံၢ် 220, ခိၣ်တီမ့ၢ်ဝဲဒၣ်သိဖိအသွံၣ်, ဒီပုၢ်ဝဲၢ်သ့ၣ်တဖၣ် တီခိၣ်ရိၣ်မဲဒီးဆှၢတၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဒ့မုၣ် လၢအဆှၢပှၤလၢတၢ်ဒ့ဒီး ဒီပုၢ်ဝဲၢ်ပခိၣ်ပနၢ်ကိးဂၤဒဲး လၢသးဝံၣ် စံးထီၣ်ပတြၢၤကစၢ်ယွၤ လၢတၢ်တီခိၣ်ရိၣ်မဲ တီၢ်နၣ်ရံၣ်ခဲအံၤအပူၤန့ၣ်လီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဒ်ယွၤအကလုၢ်ကထါကဟဲဝဲအသိးလီၤ. ဖျါဝဲဒၣ်ဖဲလံာ် 1 ကရံၣ်သူး အဆၢဒိၣ် 10 အဆၢဖိ 31 န့ၣ်လီၤ. 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါ မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်ဖီကဘိၣ်ဝါန့ၣ်လီၤ. အဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်အစုပူၤလီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ် ပဆၢဂ့ၤဆၢဝါလိာ်သကိးပသး, မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်ထီၣ်အါ, ကလီၤဘၣ်လၢ်လၢပဝဲယွၤပဂီၢ်မုၢ် ကိးဒံနီၢ်ဂၤဒဲးအလိၤန့ၣ်တက့ၢ်. ပစံးဘျုးယွၤဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပကအိၣ်သကိးလိာ်ဘၣ်ဒံးပသးလၢကစၢ်ယွၤအကလုၢ်ကထါ, ဒီးပစံးဘျုးဘၣ်ဒံးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်ခွဲးယာ်လုၢ်ဒိၣ်ပှ့ၤဒိၣ် လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ဒ်ပသရၣ်ဖးဖျါထီၣ်တ့ၢ်လံလံာ်စီဆှံတတီၤ, လၢအဖျါဒၣ်ဖဲလံာ် 1 ကရံၣ်သူးအဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီး, သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤခဲလၢာ်လၢ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ပကထံၣ်ဘၣ်က့ၤလံာ်စီဆှံတတီၤညါအံၤ, မ့ၢ်ဝဲဒၣ်စီၤပီလူးအဝဲနီၢ်ကစၢ်ဒၣ်ဝဲ ဟ့ၣ်ဒုးပလီၢ်ဝဲဒၣ်ပှၤကရံၣ်သူးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး, ပဝဲသ့ၣ်တဖၣ်လၢနီၢ်ခိန့ၣ်ပမ့ၢ်ဟး, ပကထံၣ်ဘၣ်ဝဲဒၣ်တၢ်ဟ့ၣ်ဒုးပလီၢ်ပှၤသ့ၣ်တဖၣ်အိၣ်ဝဲဒၣ်အါမး. တၢ်ကွဲးတနီၤန့ၣ်တဲဒၣ်လၢ သ့ၣ်ကၠီမံမလီၤဘၣ်စ့ၢ်န့ၣ်, လၢပဃိန့ၣ်မ်မ့ၣ်အူသုတအီၣ်တၢ်တဂ့ၤ, ဒီးဒ်န့ၣ်အသိး တၢ်ဒုးပလီၢ်အဂၤတမံၤ တၢ်ဟ့ၣ်ပလီၢ်အဂၤတမံၤန့ၣ် လၢပှၤနီၣ်သိလ့ၣ်သ့ၣ်တဖၣ်အဂီၢ်တဲဒၣ်ဒီး, မီယ့ၣ်မမူနဲ, မူယ့ၣ်မမီနဲ, ပမ့ၢ်မူန့ၣ်ပတဘၣ်နီၣ်သိလ့ၣ်ဘၣ်မ့ၢ်ဂ့ၤဒီးန့ၣ် တၢ်ကီတၢ်ခဲကအိၣ်ထီၣ်ဝဲဒၣ်, ခီဖျိလၢပမူအဃိသတးန့ၣ် ကကဲထီၣ်ဒၣ်တၢ်ကီတၢ်ခဲလၢတၢ်ဘၣ်ဒိဘၣ်ထံး ပှၤကဘၣ်ဒိဘၣ်ထံးစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးတၢ်ဟ့ၣ်ပလီၢ်သ့ၣ်တဖၣ်အါမး လၢပနီၢ်ခိနီၢ်ခီ ဆၢကတီၢ်ခဲအံၤန့ၣ် ပမ့ၢ်လဲၤလၢဝ့ၢ်ပူၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်ကွဲးအသးအိၣ်ဝဲဒၣ်တနီၤလၢ တဲဝဲဒၣ်ဒီး ထံၣ်ဖှ့ယၤ သုံးရက်သာလိုပါတော့သည်, လေးရက်သာလိုပါတော့သည်, ပမ့ၢ်လဲၤပကထံၣ်ဘၣ်ဝဲဒၣ်နီၤ. အဝဲန့ၣ်မ့ၢ်ဒၣ်လၢဟီၣ်ခိၣ်တကပၤ, မ့မ့ၢ်ကစၢ်ခရံာ်ဒ်ကဟဲအဆၢကတီၢ်ဖဲလဲၣ်ဖဲလဲၣ်ဒီး ပတသ့ၣ်ညါဘၣ်ဆၣ်သနာ်က့ မ့မ့ၢ်လၢဟီၣ်ခိၣ်ဒီး ပှၤထိထံၣ်သ့ၣ်တဖၣ်အဂီၢ်ဒီး အဝဲသ့ၣ်ထံၣ်ကီးထီၣ်ပှဲၤသီပှဲၤသီန့ၣ် ဘၣ်တၢ်ဟ့ၣ်ပလီၢ်စ့ၢ်ကီးန့ၣ်လီၤ. အဃိသတးဒီးဒ်ပတဲတ့ၢ်လံ, လၢပနီၢ်ခိန့ၣ်တၢ်ဟ့ၣ်ပလီၢ်ပှၤအိၣ်ဝဲဒၣ်အါမးအသိးန့ၣ်, လၢနီၢ်သးစ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ ဒိကနၣ်သကိးတၢ်ဟ့ၣ်ပလီၢ်သ့ၣ်တဖၣ် လၢဘၣ်တၢ်ဟ့ၣ်ပလီၢ်ပှၤဒ်သိး ပကမ့ၢ်ပှၤသ့ၣ်တဖၣ် လၢအိၣ်မူဝဲဒၣ်လၢကစၢ်သးဘိယွၤအလၤကပီၤအဂီၢ်, ဒီးပကပလီၢ်သကိးပသးလၢပတၢ်အိၣ်မူပတၢ်လဲၤအပူၤန့ၣ်လီၤ. ဘၣ်ဃးဒီးတၢ်ပလီၢ်သးန့ၣ် ဖဲလၢအပူၤကွံာ်ကိးဝဲဒၣ်စှၤလါအဆၢကတီၢ်ဒံးလီၤ. ဖဲလၢအပူၤကွံာ်စှၤလါအဆၢကတီၢ်န့ၣ် အညါတဂၤန့ၣ် အဝဲဟးဃ့ဒၣ်ဒ်သိးပှၤ, ဒီးပဃ့အဆၢကတီၢ်န့ၣ် ပလဲၤအိၣ်သကိးလၢနိၣ်ဘိခံ, ဒီးဖဲန့ၣ်အဝဲတဲဒၣ် အိ သးဃ့ထီၣ်ဃ့လီၤဒံး သးမၤတၢ်တသ့လၢၤတၢ်နီတမံၤဘၣ်. ဒီးဖဲန့ၣ်တဲတၢ်ကက့ၤအိၣ်လၢတၢ်စံးဒဲလီၤ. ဒီးအဖိအါန့ၣ်အိၣ်အဂၤ 10 ဒိၣ်တနီၤဆံးတနီၤ ဒီးအဝဲက့ၤတဲဘီလိနံၤတဲဒၣ်ဘၣ်တနံၤန့ၣ် တၢ်ပာ်လီၤတၢ်တၢ်လၢတၢ်ကဟဲပှ့ၤအီၤ တၢ်ကဟဲပှ့ၤအီၤတၢ်လၢဖၠူလီၤ. ဖဲန့ၣ်န့ၣ် တၢ်ပှ့ၤတၢ်ကျံၤလၢဒိၣ်ဒီးတၢ်အီၣ်တၢ်အီနာ်က့ ဆၢကတီၢ်ဖဲန့ၣ်န့ၣ် စတြၢ်ဒိၣ်မး, ဒီးဖဲန့ၣ် တၢ်ကိးထီၣ်တၢ်ဖိဒိၣ်မုၣ်တဂၤ, ဒီးတၢ်စၢၤကဲၤတတီဖိတခိၣ်န့ၣ် တၢ်အဲၣ်ပသ့အီၤလီၤ. ဖဲလၢတၢ်ဃ့ၢ်အဆၢကတီၢ်န့ၣ် တၢ်ဟးဒီးဝ့ၤဒီးဝီၤစ့ၢ်ကီးစၢၤကဲၤတခိၣ်ဃီန့ၣ်လီၤ. ဘၣ်တနံၤန့ၣ် တၢ်ဟဲပှ့ၤတၢ်လၢဖၠူဒီးတၢ်ပှ့ၤတၢ်လၢစ့ဒၣ်ဝံၤန့ၣ် တၢ်ကက့ၤထီၣ်န့ၣ် တၢ်နီၣ်ထီၣ်စၢၤကဲၤဝံၤဒီးတၢ်အနၢ်တန့ၢ်လၢၤဘၣ်, တၢ်နိထီၣ်တန့ၢ်လၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်န့ၣ်လၢတၢ်တပာ်သူၣ်ပာ်သးအပူၤန့ၣ် ပှၤဟဲက့ၤတၢ်ကပၤတဂၤတဲဒၣ်ဒီး တၢ်ဘၣ်နီၣ်န့ၢ်နၤ တၢ်ဘၣ်နိန့ၢ်နၤအဂီၢ်နီၤ. ဒီးတၢ်တဲလီၤအီၤ တၢ်တနိအံၤဒီးကမ့ၢ်ဒၣ်ဒ်လီၤ. တၢ်မၢအတၢ်နိန့ၢ်တၢ်, ဒီးနိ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 ဝဲန့ၣ်တဘျီဃီ စၢၤကဲၤတခိၣ် ပှၤတဂၤန့ၣ်ဒီလိၤလီၤဒီးစၢၤကဲၤတခိၣ်န့ၣ်, ဘၣ်တၢ်ပာ်တ့ၢ်န့ၣ် တၢ်လၢစၢၤကဲၤတခိၣ်န့ၣ် အိၣ်ထဲအဃံအကွဲလၢနဒီးတသ့နဒီးတဘၣ်. ဒီးဖဲန့ၣ်တၢ်တၢ်လီၤဘှါဒိၣ်မးလီၤ. ဖဲန့ၣ်တၢ်ပလၢၢ်ဘၣ်က့ၤ, အိ မုၢ်မဆါတနံၤညါအံၤ တၢ်အိၣ်ထီၣ်အသးန့ၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်တပလီၢ်တၢ်သးအဃိန့ၣ် တၢ်စၢၤကဲၤတခိၣ်န့ၣ် တၢ်ဒီမူသူၣ်အံၤဒၣ်တၢ်လၢတၢ်စၢၤဒၣ်ဝဲတၢ်မဲာ်ညါလီၤနီၤ. ဒီးဒ်န့ၣ်အသိး ယသကိးမုၣ်ဝဲဒၣ်တဂၤ, အဝဲန့ၣ် ဖဲအပူၤကွံာ်တယံာ်ဒံးဘၣ် အဝဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လၢဖၠူဖဲန့ၣ်လီၤ. ဒီးအဝဲန့ၣ်မ့ၢ်ပှၤတဂၤလၢပလီၢ်အသးဂ့ၤဒိၣ်မး, ပလီၢ်အသးဂ့ၤဒိၣ်မး တုၤဒၣ်လဲာ်လၢ တၢ်လဲၤပှ့ၤတၢ်လၢဖၠူစ့ဒၣ်ဘျီဒ်န့ၣ် စၢၤကဲၤတခိၣ်န့ၣ်ဂၢ်လီၤအသးဒီးပယီၤတဂၤစၢၤကဲၤ, ဘျီတၢ်စၢၤကဲၤတခိၣ်န့ၣ် ပယီၤမုၣ်တဂၤနီၣ်န့ၢ်တၢ်လၢတၢ်ကိးပူၤဒီးတၢ်တပာ်သးဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်ဟဲက့ၤထီၣ်တဘျီဃီတၢ်ထံၣ်လၢ ပယီၤတဂၤန့ၣ် ဒီးဝဲဒၣ်စၢၤကဲၤတခိၣ်န့ၣ် ဂၢ်ဒ်သိးတၢ်ဝဲဘျီဒ်န့ၣ် တၢ်လူၤကိးပသ့လီၤတၢ်ကိးလီၤနီၤ. တၢ်လူၤကိးအတၢ်အဝဲန့ၣ် တၢ်မိၣ်စၢၤကဲၤ တၢ်တကွၢ်လီၤတၢ်ဘၣ် တၢ်ကဒွးလီၤလၢ အကစၢ်စၢၤကဲၤအဃိသတးလီၤ. တၢ်န့ၣ်တၢ်ဃ့ၢ်ပသ့လၢကါကျဲမုၢ်ခိၣ် တၢ်လူၤကိးက့ၤပသ့ ဟဲဟ့ၣ်က့ၤတၢ်စၢၤကဲၤ ဟ့ၣ်က့ၤတၢ်စၢၤကဲၤနီၤ. ဒီးဖဲန့ၣ်တၢ်မုၢ်ဂၤစ့ၢ်ကီးန့ၣ် လူၤစၢၤတၢ် ပယီၤသ့ၣ်တဖၣ်စ့ၢ်ကီးန့ၣ် ကိးစၢၤတၢ်လီၤ. ဒီးဖဲန့ၣ်လၢခံန့ၣ် တၢ်လူၤအီၤတချုးလၢၤဘၣ်ဒီး တၢ်ဟဲက့ၤ တၢ်ဟဲက့ၤဟဲက့ၤလၢတၢ်ကထံၣ်က့ၤဒၣ်တၢ်စၢၤကဲၤန့ၣ်အိၣ်လၢဆဲးကပၤဖဲန့ၣ် ဒီးဖဲန့ၣ်အဆၢကတီၢ်န့ၣ် တၢ်မုၢ်ဂၤတဲမ်နၤအဃိလီၤနီၤ. မ့မ့ၢ်တၢ်တဟ့ၣ်အ့ၣ် တၢ်မဲာ်ဆှးသ့တၢ်မၤဂ့ၤ မၤတဘၣ်လဲၣ် ထံလီၤတၢ်ကိးကိးဂၤန့ၣ် ဖဲန့ၣ်အဆၢကတီၢ်န့ၣ် အဝဲတဲဒၣ် ကိးညါဒ်လၢတမ့ၢ်တၢ်စၢၤကဲၤ မ့မ့ၢ်တၢ်စၢၤကဲၤန့ၣ်မ့ၢ်တၢ်ကပျုာ်လီၤနီၤ. အဃိသတးမုၢ်မဆါတနံၤညါအံၤ တၢ်လၢပအဲၣ်ဒိးတဲန့ၣ် ပဘၣ်ပလီၢ်ဝဲဒၣ်ပသးလၢတၢ်အိၣ်ဝဲဒၣ်အါမး လၢကမၤလီၤဃံၤပှၤ ဒီးဒ်န့ၣ်အသိးကထုးယံၤပှၤဒီးကစၢ်ယွၤန့ၣ်လီၤနီၤ. ဖဲလၢအပူၤကွံာ်န့ၣ် ပကနၣ်ဝဲဒၣ်တၢ်သးဝံၣ်အိၣ်ဒၣ်တယုၢ် တၢ်လၢပကဘၣ်ပလီၢ်ပသးအိၣ်ဒၣ်အါမးအကျါန့ၣ်နီၤ မုၣ်ကီၤလံၢ်စ့ၢ်ကီးန့ၣ် အဝဲပကဘၣ်ပလီၢ်ပသးလီၤ. ဒီးဖဲလၢယကနၣ်ဘၣ်က့ၤတၢ်သးဝံၣ်တယုၢ်န့ၣ် အဆၢကတီၢ်န့ၣ် မၤသးဒ်သိးတၢ်မိၣ်န့ၢ်က့ၤအသး မ့ၢ်ဂ့ၢ်ဒ်လဲၣ် ပှၤသးဝံၣ်တၢ်တဂၤန့ၣ် အဝဲအိၣ်ဒၣ်လၢအီစထြ့လယါတကပၤဘၣ်ယၤ ဒီးတဲဒၣ်ဒီး မ့ၢ်တုၤလၢဃီၤလၢမုၢ်အိၣ်ဘှံးအနံၤန့ၣ် တၢ်လၢမုၣ်ကီၤလံၢ်တဂၤန့ၣ် အမဲာ်ထံလၢထီဘိလီၤ. ဒီးဖဲန့ၣ်အဆၢကတီၢ်န့ၣ် ယဖးလံာ်မဲာ်ဖျၢၣ်တဂၤန့ၣ် ယသးစဲဒီးယတဲ ယကကနၣ်စၢ်ကွၢ်တၢ်သးဝံၣ်တယုၢ်ဃီအံၤနီၤ ဘၣ်မနုၤအဃိသတးလၢမုၣ်ကီၤလံၢ်န့ၣ် အမဲာ်ထံလီၤလၢမုၢ်အိၣ်ဘှံးလၢ ယဆိကမိၣ်မ့ၢ်ဘၣ်သ့ၣ်သ့ၣ် ကမ့ၢ်လၢတၢ်ဂ့ၢ်အိၣ်တမံၤမံၤလီၤ. ဒီးဖဲန့ၣ်ယအိၣ်ထီၣ်တဘျီဃီဘျီဒ်န့ၣ် တၢ်သးဝံၣ်တယုၢ်န့ၣ်စံးဒၣ်ဒ်လဲၣ်န့ၣ် မ့ၢ်တုၤဃီၤလၢမုၢ်အိၣ်ဘှံးန့ၣ်နီၤ တၢ်လၢပှၤခရံာ်ဖိသ့ၣ်တဖၣ်န့ၣ် တၢ်ကၢၣ်အသးလံ. ဒီးဖဲန့ၣ်အဆၢကတီၢ်န့ၣ်တဲဒၣ် မုၣ်ကီၤလံၢ်န့ၣ်အိၣ်ဒၣ်ဒီးမဲာ်ထံမဲာ်နိလီၤနီၤ. ဘၣ်မနုၤအဃိသတးလၢမုၣ်ကီၤလံၢ်န့ၣ်အိၣ်ဒီးမဲာ်ထံမဲာ်နိလီၤန့ၣ်တဲဒၣ် ပှၤခရံာ်ဖိသ့ၣ်တဖၣ်အံၤန့ၣ် တၢ်မ့ၢ်ကၢၣ်ထီၣ်သးဘၣ်န့ၣ် ကတဲဒီးလၢတၢ်ဝးတၢ်အိၣ်လၢအပူၤအဃိသတးလီၤနီၤ. အဃိသတးန့ၣ် မုၣ်ကီၤလံၢ်န့ၣ် ဘၣ်ပျံၤက့ၤပှၤ ခီဖျိလၢပကၢၣ်အဃိသတး, အဃိသတးန့ၣ် ပကပလီၢ်ပသးလၢတၢ်ဂ့ၢ်အိၣ်ဝဲဒၣ်အါမံၤအကျါန့ၣ်နီၤ, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ သးအိၣ်ဟ့ၣ်ဂံၢ်ဘါတၢ်ဂ့ၢ်ထဲခံဘီဧိၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတဘီန့ၣ်တဲဝဲဒၣ်ဒီး ပလီၢ်ပသးခီဖျိလၢတၢ်အီၣ်တၢ်အီနီၤ, ပလီၢ်ပသးခီဖျိလၢတၢ်အီၣ်တၢ်အီ ဖဲမဟါတနံၤ သရၣ်မုၣ်မူလ့ အဝဲတဲဝဲဒၣ်ဒီး တနံၤညါအံၤန့ၣ် တၢ်ဟဲတတုၤစ့ၢ်ကီးဘၣ်, ခီဖျိလၢအန့ၣ် ယဲၢ်ပှၤဝဲအိၣ်တဆူၣ်အဃိသတး, ဒီးဖဲန့ၣ်ယက့ၤတုၤလၢဟံၣ်ဒီးယကွၢ်ဃုတၢ်ဂ့ၢ်တၢ်ကျိၤတခါဘၣ်တခါ, ဒီးဟါခီန့ၣ် ယလဲၤလၢသရၣ်မုၣ်ဝါစ့ထံအိၣ်, ဘျီန့ၣ်ယတဲအီၤ တဂီၤညါအံၤန့ၣ် ယကဘၣ်ဟ့ၣ်ဂံၢ်ဟ့ၣ်ဘါ, ဘျီဒ်န့ၣ် ယတၢ်ဟ့ၣ်ဂံၢ်ဘါ တၢ်ဂ့ၢ်အခိၣ်တီအဝဲအံၤအဝဲန့ၣ် တၢ်နီၤဖးအဝဲအံၤ အဝဲန့ၣ်န့ၣ် မ့ၢ်ဘၣ်ကစီဒီဧါနီၤ. မ်အဝဲန့ၣ်ကွၢ်ဒီးမ့ၢ်တဲဒ်နတၢ်တဘီန့ၣ် ဘၣ်တယါလိာ်ဒီး ယတဲအီၤဘၣ်မနုၤအဃိသတးလဲၣ်နီၤ, တဲမ့ၢ်ဒၣ်စ့ၢ်ကီး နကဘၣ်ပလီၢ်နသးလၢတၢ်အီၣ်တၢ်အီနီၤ. မ့ၢ်ဂ့ၢ်ဒ်လဲၣ်န့ၣ် ပဝဲသ့ၣ်တဖၣ်စိၤပသ့ၣ်ညါလီၤ ပဂ့ၢ်ပကျိၤအဂ့ၤကတၢၢ်လီၤ. တၢ်ဂ့ၢ်အဂၤန့ၣ် မ့ၢ်တအိၣ်ဆိဆိ တၢ်အီၣ်တၢ်အီန့ၣ် မ့ၢ်တအိၣ်တသ့ဘၣ်. ဝဲပှၤန့ၣ်မၤသးလၢတၢ်အီၣ်တၢ်အီတလဲၤန့ၣ်ပနၢၤဃာ်အီၤ ဘျီဒ်န့ၣ် ယသကိးသ့ၣ်တဖၣ်န့ၣ်တဲယၤ, ဒီးတၢ်အိၣ်ပသ့တီဝဲအနံၣ်အလါထဲအံၤန့ၣ် တၢ်အီၣ်တၢ်အီအကျါန့ၣ် တၢ်တသ့ၣ်ညါဘၣ်ဆၣ်သနာ်က့ နဟဲတုၤတနံၤမးတအိၣ်ဒံး, တၢ်အီၣ်တၢ်အီလၢအအိၣ်သ့ၣ်ညါန့ၣ် နသ့ၣ်ညါပသ့လၢအကျါလီၤနီၤ. ယတဲအီၤယသ့ၣ်ညါဒၣ်လၢယအီၣ်ဘဲအပူၤလီၤနီၤ. အဃိသတးအဝဲတဲဒၣ်တၢ်ဂ့ၢ်တဘီအံၤန့ၣ် တမ့ၢ်လၢနဟ့ၣ်ခီဟ့ၣ်နီၤပှၤဂၤအဂီၢ်ဘၣ်, မ့ၢ်ဒၣ်လၢနကစၢ်အဂီၢ်လီၤနီၤ. ပယီၤဖိအတၢ်ကတိၤတဘီတဲဝဲဒၣ်ဒီး အစားမတော်တလို့ အသွားမတော်တလားနီၤ. ပကထံၣ်ဘၣ်လၢ လံာ် 1 မိၤၡ့အဆၢဒိၣ် 25 အဆၢဖိ 27, တုၤလၢ 34 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤဒီပုၢ်ဝဲၢ်ခံဂၤဂ့ၤ လၢအမ့ၢ်ဝဲဒၣ် စီၤယိၤၡါဒီးစီၤယၤကိာ်န့ၣ်လီၤ. တဲဝဲဒၣ်တနံၤနံၤ စီၤယိၤၡါအဝဲ လဲၤဝဲဒၣ်လၢပှၢ်ပူၤဒီး ဟဲက့ၤလၢပှၢ်လၢ်အကျါဒီးတၢ်ဘှံးပသးသးအဆၢကတီၢ်န့ၣ် ဟဲက့ၤဒီး ထံၣ်ဝဲဒၣ်လၢအပုၢ်န့ၣ်အိၣ်လၢဟံၣ်, လၢအပုၢ်စီၤယၤကိာ်န့ၣ်အိၣ်လၢဟံၣ်, ဒီးအဝဲန့ၣ်ဖီအီၣ်ဃာ်ဒၣ်ကသူဘဲဘဲဖိတခွါန့ၣ်လီၤ. ဒီးမ့မ့ၢ်ဘၣ်ဖဲပှၤပဒီပုၢ်ဒီဝဲၢ်လၢပကဃ့အီၣ်လီၤပသးဒီး ပကဒိးလီၤပသးဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် လံာ်စီဆှံတၢ်ကွဲးဒ်တတဲဝဲဒ်န့ၣ်ဘၣ်. စီၤယၤကိာ်တဲဒၣ်ဒီး ခီဖျိလၢ စီၤယိၤၡါန့ၣ် အဝဲဃ့အီၣ်ဝဲဒၣ်အပုၢ်လၢကသူတခွါအံၤအဃိသတးန့ၣ် စီၤယၤကိာ်တဲဒၣ်လၢ နမ့ၢ်အဲၣ်ဒိးအီၣ်ကသူတခွါအံၤန့ၣ် နဘၣ်ဆါလီၤကွံာ်န့ၢ်ယၤလၢနဖိဝဲၢ်ကိအလီၢ်လီၤ. ဖိဝဲၢ်ကိအလီၢ်မ့ၢ်တၢ်အလီၢ်လၢအလုၢ်ဒိၣ်ပှ့ၤဒိၣ်ဝဲဒၣ်ဒိၣ်မး ဘၣ်ဆၣ်သနာ်က့ဒီး စီၤယိၤၡါနီၢ်ကစၢ်ဒၣ်ဝဲန့ၣ် ခီဖျိလၢကသူတခွါအဃိန့ၣ်တဲဝဲဒၣ် အိ ဝဲၢ်ကိအလီၢ်တခါ နသးမၤတၢ်မနုၤလၢ မၤတအိၣ်တသီၣ်တၢ်နီတမံၤန့ၣ်, အဃိသတးဒီး အဝဲန့ၣ်ဆါလီၤကွံာ်ဝဲဒၣ် ဖိဝဲၢ်ကိအလီၢ်အံၤ ခီဖျိလၢကသူတခွါအဃိသတးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လံာ် 1 မိၤၡ့အဆၢဒိၣ် 2 အဆၢဖိ 15 တုၤလၢ 17 န့ၣ် ပာ်ဖျါဝဲဒၣ်လၢတၢ်ဂ့ၢ်လၢအမ့ၢ်ဒၣ် နီၢ်အံၤအု ဒီးစီၤအၤဒၣ်လၢအဝဲသ့ၣ်တဖၣ်အိၣ်ဝဲဒၣ်လၢအ့ဒ့ၣ်တၤသၣ်အလီၢ်ဒီး ကစၢ်ယွၤပာ်လီၤအီၤ, ဒီးတၢ်လၢအဂၤန့ၣ်အီၣ်ဝဲသ့မၤဝဲသ့ခဲလၢာ်လီၤ. ဘၣ်ဆၣ်သနာ်က့ ထဲတၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံၣ်န့ၣ် ကစၢ်ယွၤတဲအီၤလၢထိးအီၤတဂ့ၤဒီး ဘၣ်ဆၣ်သနာ်က့ ခီဖျိလၢမုၣ်ကီၤလံၢ်န့ၣ် လ့ပစီအီၤအဃိသတးဒီး အဝဲသ့ၣ်တဖၣ် တပလီၢ်ပဒီဘၣ်အသးဒီး အဝဲသ့ၣ်တဖၣ်န့ၣ် အီၣ်ဘၣ်ဝဲဒၣ်သ့ၣ်တၢ်အံၤဒီး တၢ်စံးထီၣ်လၢအဝဲသ့ၣ်တဖၣ်အမဲာ်န့ၣ် အိၣ်ထီၣ်ဝဲဒၣ်အသးန့ၣ်လီၤ. ဒီးထံၣ်ဝဲဒၣ်လၢအအိၣ်ဘ့ၣ်စ့န့ၣ်လီၤ. ပအဲၣ်ဒိးတဲ တဘျီဖဲလၢပိာ်ကၠိအဆၢကတီၢ်န့ၣ် ယသကိးတဂၤန့ၣ် အဝဲတဲဒၣ် တၢ်လၢပှၤပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်တၢ်ဒိကနၣ်စတြၤဒိၣ်မးနီၤ. လၢဖဲန့ၣ်န့ၣ် အမ့ၢ်တဲဒၣ်ဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်ဒိကနၣ်စတြၤန့ၣ် ယကနၣ်န့ၢ်ဂၤကလိဒံး တဲဝဲဒၣ်လၢတၢ်လၢပဝဲပှၤပိာ်မုၣ်သ့ၣ်တဖၣ်န့ၣ် ပတၢ်ဒိကနၣ်စတြၤဒိၣ်မးလီၤ. ဖဲန့ၣ်အဆၢကတီၢ် ယတဲဘၣ်မနုၤအဃိသတးလၢနတဲပှၤပိာ်မုၣ်န့ၣ် အတၢ်ဒိကနၣ်စတြၤလဲၣ်နီၤ. ဘျီဒုန့ၣ် တဲဝဲဒၣ်ဒီး နထံၣ်ဧါမး လံာ်စီဆှံကိးပူၤန့ၣ် ကစၢ်ယွၤတဲဝဲဒၣ်လၢ သ့ၣ်သၣ်န့ၣ်အီၣ်တဂ့ၤန့ၣ် အီၣ်လီၤဟံးဒီးအီၣ်လီၤဝဲဒၣ်လီၤ. ဘၣ်ဖဲန့ၣ်အဆၢကတီၢ်န့ၣ် ယၤန့ၣ် တၢ်တနံၤခီန့ၣ်ဘၣ်လၢယဖးဒၣ်လံာ်စီဆှံ ယကဖးလံာ်စီဆှံတၢတၢတဝီဒီး ယဖးဘၣ်လၢ 1 မိၤၡ့အဆၢဒိၣ် 2 ဖဲန့ၣ်န့ၣ် ယတဲအီၤလီၤ. တၢ်လၢကစၢ်ယွၤတဲလီၤပာ်လီၤအ့ဒ့ၣ်တၤသၣ်လီၢ်န့ၣ် ဖဲလၢကစၢ်ယွၤတဲဝဲဒၣ်လၢသ့ၣ်လၢတၤသၣ်လီၢ်အံၤန့ၣ် အီၣ်တဂ့ၤန့ၣ် ပှၤလၢကစၢ်ယွၤတဲန့ၣ် အိၣ်လီၤနၤစီၤအၤဒၣ်တဂၤလီၤ. ပှၤပိာ်ခွါလီၤ. ကစၢ်ယွၤတတဲပှၤပိာ်မုၣ်ဘၣ်. ဖဲန့ၣ်အခါန့ၣ် ပှၤပိာ်မုၣ်တအိၣ်ဒံးဘၣ်. တဲမတၤတဲနၤလီၤ. ယတဲအက့ၤဖးလၢ 1 မိၤၡ့အဆၢဒိၣ် 2 အပူၤဖဲန့ၣ် နကထံၣ်ဘၣ်လီၤ. ဘၣ်ဖဲန့ၣ် ယၤနာ်က့န့ၣ်တန့ၢ်ဘၣ်လီၤ. ယပျးန့ၢ်အီၤဒီးတဆီတဆီဘၣ်ဝဲတဲဒၣ် မ့ၢ်ဧါ တၢ်ခါကဲထီၣ်သးဒ်အံၤဧါနီၤ. နီၢ်နီၢ်တခီန့ၣ် အဝဲမ့ၢ်စဲးဖးလၢမဲာ်ညါန့ၣ် ကထံၣ်ဘၣ်တၢ်ဂ့ၢ်တၢ်ကျိၤလီၤ. ဘၣ်ဆၣ်သနာ်က့ ခီဖျိတစဲးဖးဝဲအဃိသတးန့ၣ် တဲဒၣ်အီၤမ့ၢ်ဧါဒ်အံၤဧါ. ဖဲန့ၣ်ပကထံၣ်ဘၣ်လၢကစၢ်ယွၤန့ၣ် အဝဲတဲလီၤဝဲဒၣ်တၢ်ဝံၤဒီးတဲဒၣ် တဲဝဲဒၣ်စီၤအၤဒၣ်လၢတၢ်လၢအိၣ်ဖဲသ့ၣ်တဖၣ်သုအီၣ်သ့ခဲလၢာ်လီၤ. ဒီးဖဲန့ၣ်အဝဲတဲဒၣ်လၢသုအီၣ်တၢ်အံၤသ့ခဲလၢာ်ဝံၤ ဘၣ်ဆၣ်သနာ်က့န့ၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံၣ်န့ၣ် သုမ့ၢ်အီၣ်တသ့ဘၣ် သုမ့ၢ်အီၣ်န့ၣ် သုမ့ၢ်ကထံၣ်တၢ်, ဒီးဖဲန့ၣ်အဆၢကတီၢ် သုမ့ၢ်ကအိၣ်အိၣ်ထီၣ်အသးလီၤ. ဒီးဖဲန့ၣ်အဝဲတဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ဝံၤမးလၢခံန့ၣ် တၢ်ဂ့ၢ်ဟဲပိာ်ထီၣ်အခံလၢ တဲဒၣ်ဒီး ပှၤကညီအိၣ်တဂၤတဂ့ၤဘၣ်အဃိသတး ယကတဲန့ၢ်အီၤတၢ်မၤစၢၤလၢအဂီၢ် ခီဖျိလၢ တၢ်ဂ့ၢ်ဒ်အံၤအဃိသတးန့ၣ် ကစၢ်ယွၤန့ၣ် အဝဲထဲထီၣ်ကွံာ်ဒၣ်ဟုၣ်ဃံတဘ့ၣ်လၢပိာ်ခွါတဂၤန့ၣ်အလိၤ, ဒီးဒုးကဲထီၣ်ဒၣ်လၢပိာ်မုၣ်တဂၤနီၤ. ယတဲအီၤအံၤနထံၣ်ဂၤ လၢမဲာ်ညါဂၤန့ၣ် ကစၢ်ယွၤတဲလီၤလၢနၤတဂၤ ခီဖျိနတကနၣ်တၢ်အဃိသတးန့ၣ် ကဲထီၣ်သးဒ်အံၤဘၣ်နီၤ. ဘၣ်ဖဲန့ၣ်တဲတမ့ၢ်ဘၣ် တၢ်လၢပှၤပိာ်မုၣ်န့ၣ် အဝဲန့ၣ် သ့စံးသ့ကတိၤဒိၣ်မး. ယတဲအီၤဒ်န့ၣ်ဘၣ် အဝဲတဲဒီးယၤဒ်အံၤ, ဘၣ်ယတဲအီၤတၢ်ပှၤပိာ်မုၣ်သ့စံးသ့ကတိၤန့ၣ် အရ့တဒိၣ်ဘၣ်, တၢ်လၢပှၤပိာ်ခွါသ့ၣ်တဖၣ်န့ၣ် အနာ်ညီတၢ်, တၢ်ကစၢ်ယွၤတဲနၤအီၣ်တဂ့ၤဒီးအီၣ်တဂ့ၤမး ပှၤဟ့ၣ်နၤဒီးနအီၣ်ဘၣ်မနုၤလဲၣ်နီၤ. အဝဲတဘျီတခီၣ်န့ၣ် ခီဖျိလၢတၢ်ဂ့ၢ်ဒ်အံၤအဃိသတးန့ၣ် ပကဲထီၣ်က့ၤ တၢ်ကတိၤဂ့ၢ်လိာ်သ့ၣ်တဖၣ်, ဒီးဖဲန့ၣ်အဆၢကတီၢ်န့ၣ်နီၤ တၢ်လၢပမၤန့ၢ်က့ၤတၢ်မၤလိန့ၣ်တၢ်မနုၤလဲၣ်န့ၣ် တၢ်အီၣ်သ့ၣ်တဖၣ်လၢပတကြၢးအီၣ်သ့ၣ်တဖၣ်လီၤ. ကစၢ်ယွၤတဲလီၤပာ်လီၤန့ၣ် ပှၤတၢ်အိၣ်ဝဲဒၣ်အါမး, ပမ့ၢ်ဘၣ်ကွၢ်က့ၤလၢမိၢ်ဒိၣ်ပၢ်ဒိၣ်အစိၤန့ၣ်နီၤ တၢ်အီၣ်တၢ်အီ, ဒီးကစၢ်ယွၤတဲလီၤမးန့ၣ် ဟ့ၣ်ဒံးတၢ်သၣ်လီၤန့ၣ် အီၣ်ဝဲသ့ ပၢဝဲသ့ မၤဝဲသ့ခဲလၢာ်လီၤ. ဘၣ်ဆၣ်သနာ်က့ ထဲတၢ်သ့ၣ်ညါတၢ်ဂ့ၤဒီးတၢ်အၢသ့ၣ်တထံၣ်န့ၣ် ကစၢ်ယွၤတြီအီၤဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်တဖၣ် ခီဖျိလၢတပလီၢ်ပဒီသးအဃိသတးန့ၣ် ဘၣ်လီၤနုာ်ဝဲဒၣ်လၢမုၣ်ကီၤလံၢ်အတၢ်လ့ပစီအပူၤစ့ၢ်ကီးန့ၣ်လီၤ. ယသ့ၣ်နီၣ်က့ၤတဘျီ ဖဲလၢပဃ့ၢ်ဒီးပအိၣ်ဒၣ်လၢ နိၣ်ဘိခံအဆၢကတီၢ်န့ၣ် ယတခွါမုၣ်တဂၤ အဝဲထီၣ်ဒၣ်လံာ်စီဆှံကၠိလၢပကူဖဲအံၤ, ဒီးအဝဲန့ၣ်က့ၤလီၤလၢတၢ်ကိၢ်ခါ က့ၤလီၤလၢဖဲန့ၣ်အဆၢကတီၢ်ဒီး တဲဝဲဒၣ်ဒီး မၢ ယလဲၤသိၣ်လိန့ၢ်သး Bible study လၢသးစၢ်သ့ၣ်တဖၣ်အဂီၢ် အဝဲတဲလၢယၤဒ်န့ၣ်လီၤ. လၢယတၢ်အိၣ်မူပူၤန့ၣ် Bible study န့ၣ် ယတသိၣ်လိနီတဘျီဘၣ်. ဒီးဖဲန့ၣ် ယကတဲာ်ကတီၤကတဲာ်ကတီၤဃာ်ပသး ဒီတနံၤကျၢၤ, ဒီးဖဲလၢဟါခီလီၤအဆၢကတီၢ်န့ၣ်နီၤ ယကွဲးလီၤယသးဒီးယသကိးခံဂၤဒီး ပတဲပကလဲၤပှ့ၤအီၣ်တၢ်လၢဝ့ၢ်လီၤ. ဒီးဖဲန့ၣ်နိၣ်ဘိခံန့ၣ် အဝဲန့ၣ်မ့ၢ်ပှ့ၤအီၤလၢဝ့ၢ်စိၤန့ၣ် ဘၣ်ဟဲလၢတီကၠိအ့ ဒီးပလဲၤအဆၢကတီၢ်န့ၣ် မၤသးလၢတၢ်မုာ်အီၣ်ဒီးပသးဒ်ပတဲတ့ၢ်သရၣ်ပှၤန့ၣ် မ့ၢ်ဘၣ်ဃးန့ၣ်လၢတၢ်အီၣ်တၢ်အီတကပၤ ပမ့ၢ်အိၣ်မံၤၡ့န့ၣ် တတဲဒီးယၤဘၣ်ယသ့ၣ်ညါ, ဘၣ်ဆၣ်သနာ်က့ တၢ်မုာ်အီၣ်ပသ့လီၤသးလီၤ, မၤက့ၤတသ့မၤက့ၤတဘၣ်လၢၤဘၣ်. ဒီးဖဲန့ၣ် ပလဲၤတုၤဒီးပဝဲန့ၣ်လၢကျါတဖျၢၣ်အပူၤ, ဒီးပအီၣ်ပအီၣ်ဝံၤဒီးပဟဲက့ၤ, မုၢ်ဟါခီန့ၣ်တၢ်တဘၣ်ယၤတၢ်နီတမံၤဒံးဘၣ်. ဒီးစးထီၣ်လၢ 9 နၣ်ရံၣ် အနၣ်ရံၣ် 10 ဖဲန့ၣ် ယဟဲဖဲန့ၣ်လဲၤဒီတနၤကျၢၤလီၤ. ယဟဲဖဲယဆိကမိၣ်လီၤ ကလဲၤဒၣ်တဘျီခံဘျီဒီးကွံာ်လီၤ ဘၣ်ဆၣ်သနာ်က့ဒီတနၤကျၢၤန့ၣ် ယဟဲဖဲန့ၣ်တတုၤဘၣ်. ဒီးဖဲန့ၣ် မၤသးဒီးယသးကလူးကလဲာ်ဒီးယဘှီစ့ၢ်ကီးလီၤ. ဒီးတၢ်ခါဒ်ယကဘၣ်မၤက့ၤဒ်လဲၣ် ယကကိးပၢၢ်ထီၣ်ပှၤစ့ၢ်ကီး ယကိးတဘူၣ်ဘၣ်. ကသံၣ်စ့ၢ်ကီးတအိၣ်ဒီးယၤတၢ်နီတမံၤလၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ် ယလဲၤလဲၤယံာ်ဘၣ်တၢ်ဘှံးသးယမၤက့ၤမၤတကဲ, ယဆ့ၣ်နီၤဝဲဒၣ်လၢတၢ်ဟးလီၢ်ခီၣ်ထံးဖဲန့ၣ်ဘၣ်, ယထီၣ်လီၤထီၣ်လီၤလီၤ ယတဲ တဘျီညါဒ်ယကသံလီၤသ့နီၤ. ဖဲန့ၣ်ယတသ့ၣ်နီၣ်ဃ့ဘါထုကဖၣ်ဘၣ်. လၢခံဘၣ်ဒ်န့ၣ် ယဂဲၤထၢၣ်ကယီကယီဒီး ယဟဲက့ၤက့ၤလၢဟံၣ်ဖးလာ်, ဒီးယဟးဃုဖးကျါန့ၣ် အတပှ့ၤဃာ်ကသံၣ်နီတဂၤ. ဖဲန့ၣ်လၢအကျါန့ၣ် ယထံၣ်တၢ်မနုၤလဲၣ်န့ၣ် ယထံၣ်တၢ်လၢ အန့ၣ်အံသးဆၢတဘိၣ်, ဒီးအန့ၣ် ယမၤလီၤလၢယစုညါသးလီၤဒီးယလံာ်လီၤ ယအီၣ်က့ၤတၢ်မၤတကဲလဲၣ်. ဒီးဖဲန့ၣ်အဆၢကတီၢ် ယဘါထုကဖၣ်, ဒီးယကွၢ်လီၤယလံာ်လၢယကဘၣ်လဲၤဟ့ၣ်ခီဟ့ၣ်နီၤသ့ၣ်တဖၣ်, ဒီးယဘါထုကဖၣ်ဘၣ် ယမံဘၣ်ယသး, ယတဲလီၤကစၢ်ယွၤဧၢနီၤ ခဲမုၢ်ဆ့ၣ်ဒ်ယလဲၤကကဲမ့ၢ်တကဲလၢ ယတအဲၣ်ဒိး တဲကျိးက့ၤတၢ် ဒ်သိးယတအဲၣ်ဒိးပျးအါက့ၤဘၣ်မ့ၢ် မ့ၢ်အဂ့ၢ်ဒ်လဲၣ်န့ၣ် အဝဲစ့ၢ်ကီးနာ်န့ၢ်ပသးလီၤယၤလီၤနီၤ. ယတဲလၢယတလဲၤဘၣ်န့ၣ် တဲယၤဘျီတဖၣ်ဘျီ, ဒီးယဂ့ၢ်လိာ်တသ့လၢၤဘၣ်ဒီး ဖဲန့ၣ်အဆၢကတီၢ်န့ၣ် မဲာ်ညါခါဆူယဂ့ၢ်လိာ်ဘၣ်အီၤဘျီတဖၣ်ဘျီ တဘျီညါအံၤဒုး ယမၤအီၣ်တစူၢ်နီၢ်နီၢ်လီၤ. ယမ့ၢ်ဂ့ၢ်လိာ်ဘၣ်အစိၤတဂ့ၤဘၣ်ဘၣ်နီၤ. ဒီးဖဲန့ၣ်မ့ၢ်ဘၣ်တဲလၢဖုနမုၢ်ဝါထီၣ်ဘၣ်ဒ်န့ၣ် ကစၢ်ယွၤန့ၣ်ကတဲာ်ကတီၤန့ၢ်ယၤတၢ်ဆိၣ်ဂ့ၤ, ကစၢ်ယွၤကတဲာ်ကတီၤန့ၢ်ယၤတၢ်ဆိၣ်ဂ့ၤလီၤ. ဒီးပလဲၤတုၤဘၣ်ဂ့ၤဂ့ၤဘၣ်ဘၣ်, ဒီးဖဲန့ၣ်မ့ၢ်ဘၣ်တဲလၢဖုန့ၣ်နီၤ ပဟ့ၣ်ခီဟ့ၣ်နီၤဘၣ်ကစၢ်သးဘိယွၤကလုၢ်ကထါဂ့ၤဂ့ၤဘၣ်ဘၣ်, ဒီးလၢခံန့ၣ်တၢ်လၢယဆိကမိၣ်က့ၤန့ၣ်နီၤ ယတဲကစၢ်ယွၤတဂၤဒီး ပကမၤဂီၤတၢ်မၤဒီးမၤပသးပှၤတခါဒီး ပလီၤဘှံးလီၤတီၤဒိၣ်မးလီၤ. ဒီးဖဲန့ၣ်တၢ်ဆိကမိၣ်ဟဲထီၣ်က့ၤလၢယခိၣ်နူာ်အပူၤတခါ, ကစၢ်ယွၤဟ့ၣ်နၤတၢ်ကူၣ်သ့တၢ်သ့ၣ်ညါတၢ်သးစၢ်လီၤ. ဘၣ်ဆၣ်သနာ်က့န့ၣ် နနီၢ်ကစၢ်ဒၣ်နဲဝဲ နသးတစၢ်ဘၣ်အဃိသတးလီၤ. ဖဲန့ၣ်ယသ့ၣ်ညါက့ၤအီၤ ခီဖျိလၢတၢ်အီၣ်တမီအဃိသတးန့ၣ်နီၤ ကဲထီၣ်က့ၤတၢ်ကီတၢ်ခဲလၢယဂီၢ်စ့ၢ်ကီးန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢတၢ်အီၣ်တၢ်အီအပူၤန့ၣ်နီၤ မ်ပကမ့ၢ်သကိးပှၤသ့ၣ်တဖၣ် လၢပလီၢ်ပသး ဒ်သိးပကဒုးနဲၣ်ဖျါထီၣ်ဘၣ်စ့ၢ်ကီးယွၤလၤကပီၤအဂီၢ်န့ၣ်တက့ၢ်. ဒီးတၢ်နီၤဖးခံဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် ပလီၢ်ပသးခီဖျိလၢဟီၣ်ခိၣ်အတၢ်သူၣ်လီသးကွံနီၤ, ပလီၢ်ပသးခီဖျိလၢဟီၣ်ခိၣ်အတၢ်သူၣ်လီသးကွံ ဖဲပအိၣ်မူလၢဟီၣ်ခိၣ်အခါန့ၣ်နီၤ ပဂုာ်ကျဲးစၢးဒိၣ်မး လၢနီၢ်ခိတကပၤ ဒ်သိးပကဒိၣ်ထီၣ်ထီထီၣ် ပကထူးတီၤထီၣ်, ဒီးဒ်န့ၣ်အသိး တၢ်လၢပအိၣ်မူလၢဟီၣ်ခိၣ်န့ၣ် ပတၢ်သးကွံသ့ၣ်တဖၣ်န့ၣ် အကတၢၢ်တအိၣ်ဘၣ်. တဘျီတခီၣ်န့ၣ် ယတတဲပှၤဂၤဘၣ် ယတဲလီၤယနီၢ်ကစၢ်ဒၣ်ယဲအသးလီၤ. ယတဲကစၢ်ယွၤဧၢ ယသးလီတၢ်ဝဲအံၤတၢ်ဝဲန့ၣ်လီၤ. နမ့ၢ်ဟ့ၣ်ယၤတၢ်ဝဲတခါဒုးဘၣ်လီၤ လၢခံန့ၣ် ယတဃ့လၢၤနၤဘၣ်. ဘၣ်ဆၣ်သနာ်က့ တၢ်ကစၢ်ယွၤဟ့ၣ်နၤဝံၤဒီး မ့ၢ်တၢ်ကဲထီၣ်သးဒ်လဲၣ်တသ့ၣ်ညါဘၣ် တၢ်သးလီအသီတခါန့ၣ် ဟဲဝဲနုာ်ကဒီးလီၤ. တၢ်သးလီအသီတခါဟဲဝဲနုာ်ကဒီးဒီးဃ့ကဒီးလီၤ. ကစၢ်ယွၤမ့ၢ်ဟ့ၣ်န့ၣ် တဲလီၤလၢသးတဃ့ဘၣ် ဘၣ်ဆၣ်သနာ်က့န့ၣ် တုၤမုၢ်မဆါတနံၤညါအံၤ ပတၢ်ဃ့သ့ၣ်တဖၣ်န့ၣ်နီၤ အဆၢတလီၤတူာ်ဝဲဒၣ်နီတဘျီဘၣ်ဒီး တနံၤဘၣ်တနံၤ တဂီၤဘၣ်တဂီၤန့ၣ်နီၤ ပသ့ၣ်ညါလၢပဃ့တၢ်လီၤနီၤ. ဘၣ်ဆၣ်သနာ်က့ တဘျီတခီၣ်န့ၣ် ပကဘၣ်နီၤဖးက့ၤပတၢ်ဃ့သ့ၣ်တဖၣ်, မ့ၢ်ပဃ့တၢ်အံၤဘၣ်ကီကစၢ်ယွၤအသးထဲလဲၣ်, တဘၣ်ကီထဲလဲၣ်န့ၣ်အလီၢ်လၢပကဘၣ်သံကွၢ်လီၤက့ၤစ့ၢ်ကီးပသးန့ၣ်လီၤ. ပမ့ၢ်ကွၢ်လံာ်စံၣ်ညီၣ်ကွီၢ်အဆၢဒိၣ် 16 ဖဲန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ်စီၤၡံၣ်ၡိၣ်အဝဲအတၢ်အိၣ်မူအတၢ်ဃုထၢအဂ့ၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်အဝဲန့ၣ်မ့ၢ်ပှၤတဂၤ လၢ ဘၣ်တၢ်ပာ်ဂံၢ်ပာ်ဘါအီၤ, ဒီးဒ်န့ၣ်အသိး မ့ၢ်စ့ၢ်ကီးပှၤတဂၤလၢကစၢ်ယွၤနာ်န့ၢ်အီၤ လၢအဘီအမုၢ်အလၤကပီၤအဂီၢ်န့ၣ်လီၤ. ဘၣ်ဆၣ်သနာ်က့ ခီဖျိလၢအဝဲနီၢ်ကစၢ်ဒၣ်ဝဲန့ၣ်နီၤ မ့ၢ်ဘၣ်တၢ်နာ်န့ၢ်အီၤလၢကစၢ်ယွၤခီဖျိလၢပှၤအံၣ်စရ့လးဖိသ့ၣ်တဖၣ်ဘၣ်ဆၣ်သနာ်က့ ခီဖျိအဝဲနီၢ်ကစၢ်ဒၣ်ဝဲ အတၢ်သူၣ်လီသးကွံသ့ၣ်တဖၣ်ဒိၣ်ဘၢအီၤအဃိသတးန့ၣ် လၢခံန့ၣ် အဝဲထံၣ်ဘၣ်ဝဲဒၣ် ပိာ်မုၣ်လၢအမ့ၢ်ဝဲဒၣ် ပှၤဖလ့ၡသးမုၣ်နီၢ်ဒလံလးဒီး လၢခံန့ၣ် အဝဲအတၢ်အိၣ်မူဘၣ်တုၤဆူတၢ်ဟးဂူာ်ဟးဂီၤန့ၣ်လီၤ. ပကထံၣ်ဘၣ်အဝဲအိၣ်ဖျဲၣ်လီၤအခါ ကစၢ်ယွၤဟ့ၣ်အီၤ ခိၣ်ဆူၣ်လၢကကဲထီၣ်တၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်ယွၤဟ့ၣ်အီၤမဲာ်ချံလၢအဂ့ၤလီၤ. ဘၣ်ဆၣ်သနာ်က့ အဝဲတုၤမ့ၢ်လၢအသံန့ၣ် ပသ့ၣ်ညါဘၣ်လၢ ခိၣ်ဆူၣ်သ့ၣ်တဖၣ်အံၤန့ၣ် ဘၣ်တၢ်လူၤကွံာ်အီၤဒ်န့ၣ်အသိး အမဲာ်ချံခံဖျၢၣ်အံၤန့ၣ် ဘၣ်တၢ်အူခွဲးထီၣ်ကွံာ်အီၤလီၤ. အဝဲအံၤခီဖျိလၢ တပာ်လုၢ်ပာ်ပှ့ၤတပလီၢ်အသး လၢကစၢ်ယွၤအတၢ်ဟ့ၣ်န့ၢ်သါသ့ၣ်တဖၣ်ဒီး အဝဲနီၢ်ကစၢ်ဒၣ်လူၤဘၣ်ဝဲဒၣ်အတၢ်သးကွံသ့ၣ်တဖၣ်အံၤအဃိသတးန့ၣ် ပထံၣ်ဘၣ်လၢ အတၢ်အိၣ်မူန့ၣ်ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ပကထံၣ်ဘၣ်ကဒီးစ့ၢ်ကီး ပှၤအိၣ်ဝဲအသီတဂၤလၢအမ့ၢ်ဝဲဒၣ်နီၢ်ကိမၢ လၢအဘၣ်တၢ်သ့ၣ်ညါအီၤဒ်အမ့ၢ်ဝံဧိၤၡ့အမါလီၤ. တၢ်ဂ့ၢ်အဝဲဒ် ကစၢ်ယွၤပာ်ဖျါထီၣ်ဝဲဒၣ်လၢ အဲၣ်ဝဲဒၣ်ပှၤအံၣ်စရ့လးဖိအဂ့ၢ် လၢအဟ့ၣ်ဝဲဒၣ်အဒိ လၢဝံယိၤၡ့ဒီးအမါနီၢ်ကိမၢၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢ နီၢ်ကိမၢၣ်အံၤန့ၣ် အဝၤအဲၣ်အီၤဒိၣ်မး, ဒီးဒ်န့ၣ်အသိးပသ့ၣ်ညါဘၣ်လၢအဝဲအိၣ်ဒီးအဖိသၢဂၤ ဘၣ်ဆၣ်သနာ်က့ဒီး ခီဖျိလၢတၢ်ထူးတၢ်တီၤသ့ၣ်တဖၣ်အံၤ လုၢ်ဘၢကွံာ်အသး တၢ်သိၣ်လိသးကွံသ့ၣ်တဖၣ်အံၤ ဒိၣ်ဘၢအသးအဃိသတးန့ၣ် နီၢ်ကိမၢၣ်အဝဲနီၢ်ကစၢ်ဒၣ်ဝဲ လၢခံန့ၣ်ပာ်တ့ၢ်ဝဲဒၣ်အဝၤ ဒီးအဲၣ်ဝဲဒၣ်ပှၤလၢအသီစ့ၢ်ကီးန့ၣ်လီၤ. ပကထံၣ်ဘၣ်အဝဲ လၢညါခါဒ်ပှၤအဲၣ်အီၤကစီဒီဘၣ်ဆၣ်သနာ်က့လၢခံန့ၣ် ခီဖျိလၢတၢ်နသးပှၢ်အံၤဘၣ်န့ၣ် မတၤမးလၢတသးလီလၢအီၤနၤဘၣ်. အဃိသတးန့ၣ် အဝဲန့ၣ် ဘၣ်တၢ်လဲၤပာ်အီၤလၢကျးအပူၤဒ်သိးပှၤဆါ, ပှၤဆါအီၤဒ်သိးဆၣ်ဖိကီၢ်ဖိလီၤ. တၢ်စံးဝဲဒၣ်လၢမဲာ်ညါအခါန့ၣ် ကုၢ်သ့ၣ်တဖၣ်န့ၣ် ဘၣ်တၢ်ဆါကွံာ်အီၤ, ဒီးဒ်န့ၣ်အသိးပိာ်မုၣ်ဟးဂီၤသ့ၣ်တဖၣ်န့ၣ် ဘၣ်တၢ်ဆါအီၤ, ဘၣ်တၢ်ဆါအီၤ လၢအပှ့ၤသ့ၣ်တဖၣ် တနီၤ 50, 20, 30 အိၣ်ဝဲဒၣ်အစါစါလီၤ. ဘၣ်ဆၣ်သနာ်က့န့ၣ် တၢ်ကွဲးတခါပာ်ဖျါဒၣ်တၢ်လၢဝံယိၤၡ့အမါ လၢမ့ၢ်ဝဲဒၣ်နီၢ်ကိမၢၣ်န့ၣ် ဘၣ်တၢ်ဆါကွံာ်အီၤလၢ အပှ့ၤဘၣ်ကတၢၢ်နီၤ, ဘၣ်တၢ်ပာ်အီၤလၢအပှ့ၤဘၣ်ကတၢၢ်အကျါလီၤ. ဒီးဖဲန့ၣ်ပကထံၣ်ဘၣ်က့ၤလၢအဝၤန့ၣ်နီၤ လၢတၢ်အဲၣ်တၢ်သးအိၣ်အပူၤန့ၣ် ကိးက့ၤဝဲဒၣ်အမါ, ပကထံၣ်ဘၣ်ဝဲအံၤ အဲၣ်ဒိးပာ်ဖျါထီၣ်ဝဲဒၣ်လၢ ခီဖျိလၢကစၢ်ယွၤနီၢ်ကစၢ်ဒၣ်ဝဲအဲၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်ထဲလဲၣ်အဂ့ၢ်စ့ၢ်ကီးန့ၣ်လီၤ. အဃိသတးတဘျီတခီၣ် ပဝဲသ့ၣ်တဖၣ်စ့ၢ်ကီး ခီဖျိလၢပတၢ်သိၣ်လိသးကွံသ့ၣ်တဖၣ်အဃိန့ၣ် ပကမၤကမၣ်ဘၣ်တၢ်ဒ်သိးနီၢ်ကိမၢၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ဂ့ၢ်အသီတခါန့ၣ်မ့ၢ်ဝဲဒၣ် ဖဲလံာ်မၤတၢ်အဆၢဒိၣ် 5 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤဒီမါဝၤခံဂၤအဂ့ၢ်လၢအမ့ၢ်ဝဲဒၣ် စီၤအနၤနံဒီးနီၢ်စၤဖံရၤစ့ၢ်ကီးန့ၣ်လီၤ. အဝဲသ့ၣ်ဒီမါဝၤခံဂၤ ပကထံၣ်ဘၣ်လၢ ဟီၣ်ခိၣ်တၢ်သိၣ်လိသးကွံသ့ၣ်တဖၣ်စ့ၢ်ကီးဒိၣ်ဘၢအီၤန့ၣ်လီၤ. ဖဲန့ၣ်စီၤအနၤနံအနီၢ်ကစၢ်ဒၣ်ဝဲ ဆါကွံာ်ဝဲဒၣ်တၢ်စုလီၢ်ခီၣ်ခိၣ် ဒီးဟဲစိာ်ဒၣ်လၢပှၤတၢ်မၢဖိသ့ၣ်တဖၣ်မဲာ်ညါဘျီဒ်န့ၣ် စီၤပ့းတရူးသံကွၢ်အီၤ တၢ်ဝဲအံၤန့ၣ်အလၢာ်လီၤဧါနီၤ. ဒီးဖဲန့ၣ်အဝဲတဲမ့ၢ်အလၢာ်လီၤ ဘၣ်ဆၣ်သနာ်က့န့ၣ် အဝဲန့ၣ်ဟံးထံၣ်ဒံးဝဲလၢအဂီၢ်တဝာ် ဆိကမိၣ်ဝဲလၢ စီၤပ့းတရူးန့ၣ်တသ့ၣ်ညါဘၣ် ဆိကမိၣ်လၢတၢ်မၢဖိသ့ၣ်တဖၣ်န့ၣ်တသ့ၣ်ညါဘၣ်လီၤ. ဘၣ်ဆၣ်သနာ်က့န့ၣ် စီၤပ့းတရူးန့ၣ်သ့ၣ်ညါဝဲဒၣ်လီၤ. ဒီးဖဲန့ၣ်စီၤပ့းတရူးတဲအီၤနီၤ, စီၤအနၤနံဧၢ, ဒ်သိးနကကတိၤတၢ်ကဘျံးကဘျၣ်လၢသးစီဆှံ ဒီးဟံးန့ၢ်ဟီၣ်ခိၣ်အကဝီၤလၢအပှ့ၤလၢနဂီၢ်ဒၣ်နဲန့ၣ်, ဘၣ်မနုၤအဃိသတးလၢမုၣ်ကီၤလံၢ်မၤပှဲၤပသ့န့ၣ်သးထဲထဲန့ၣ်ညါလဲၣ်နီၤ. ဒီးပမ့ၢ်ဘၣ်တဲလၢအဖုၣ်န့ၣ် အဝဲန့ၣ် အဲၣ်ဒိးသးလီဝဲဒၣ်တၢ်လီၢ်တကဝီၤအပှ့ၤ, ဒီးဟဲဟ့ၣ်ဒၣ်တၢ်မၢဖိဒိၣ်တဝာ်လီၤ. ဘၣ်ဆၣ်သနာ်က့ စီၤပ့းတရူးန့ၣ်သ့ၣ်ညါဝဲဒၣ်လီၤ. တၢ်လၢနဆါလီၤန့ၣ် အိၣ်လၢနစိနကမီၤဒၣ်နဲအစုပူၤလီၤ. ဘၣ်ဆၣ်သနာ်က့ဒီး မ့ၢ်နကတိၤကဘျံးကဘျၣ်လၢယွၤအမဲာ်ညါန့ၣ် ဘၣ်မနုၤလဲၣ်. ဒီးဖဲန့ၣ်န့ၣ် စီၤအနၤနံန့ၣ် အဝဲ လီၤဃံၤသံဝဲဒၣ်လၢပှၤသ့ၣ်တဖၣ်န့ၣ် အခီၣ်ထံးဖဲန့ၣ်တဘျီဃီလီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ် ဘၣ်တၢ်လဲၤခူၣ်လီၤကွံာ်အီၤ, ဒီးတၢ်စံးဝဲဒၣ်လၢတၢ်မၤအသးန့ၣ် ကယံာ်ဒၣ် 3 နၣ်ရံၣ်ဃၣ်ဃၣ်လီၤ. ပှၤဟဲပၢၢ်ထီၣ်ဒီးတဂၤလၢအမ့ၢ်ဝဲဒၣ်အမါလီၤ. ဒီးစီၤပ့းတရူးတဲအီၤ တၢ်ဝဲန့ၣ်မ့ၢ်တၢ်လၢာ်လီၤ. တဲဒၣ်အလၢာ်လီၤ. တၢ်ဟဲစိာ်ဒၣ်န့ၣ်မ့ၢ်ဒၣ်တၢ်လၢာ်လီၤ. အဝဲန့ၣ်တၢ်စုလီၢ်ခီၣ်ခိၣ်အပှ့ၤန့ၣ်အလၢာ်လီၤ. တဲဝဲဒ်န့ၣ် ဘၣ်ဆၣ်သနာ်က့န့ၣ် ပှၤလၢသ့ၣ်ညါထွဲဒၣ်ဒ် စီၤပ့းတရူးလီၤ. စီၤပ့းတရူးတဲအီၤလၢ သုဆါဟီၣ်ခိၣ်အကဝီၤန့ၣ်ထဲန့ၣ် သုတဲဘၣ်သးန့ၣ်မ့ၢ်လံ. ဘၣ်ဆၣ်သနာ်က့ သုပာ်ခူသူၣ်အီၤ သုပာ်တ့ၢ်အီၤအိၣ်ဒံးအီၤတဝာ်နီၤ. ပှၤလဲၤခူၣ်လီၤနဝၤအစုၣ်သ့ၣ်တဖၣ်န့ၣ် အခီၣ်အိၣ်ဒံးဒၣ်လၢပဲတြီခီၣ်ထံးလီၤ. ကလဲၤခူၣ်လီၤစ့ၢ်ကီးနၤလီၤ. ကလဲၤစိာ်စ့ၢ်ကီးနၤလီၤ. ဒီးဖဲန့ၣ်ပိာ်မုၣ်န့ၣ်လီၤဃံၤသံဒၣ်တကီၢ်ခါစ့ၢ်ကီးန့ၣ်လီၤ. ပကထံၣ်ဘၣ်က့ၤ အဝဲအံၤခီဖျိလၢဟီၣ်ခိၣ်အတၢ်သိၣ်လိသးကွံလီၤ. တဘျီတခီၣ်ပတဲလၢ ပဝဲသ့ၣ်တဖၣ်န့ၣ် ပဟီတရါ ပစံၣ်တဲၤတဲလီၤတၢ်အံၤန့ၣ် ညီဒိၣ်မးလီၤ. ဘၣ်ဆၣ်သနာ်က့ တကဲတကဲ ပကတူၢ်ဘၣ်အီၤလဲၤတွံၢ်န့ၣ် မ့ၢ်တၢ်လၢအကီဝဲဒၣ်ဒိၣ်မးလီၤ. အံၤသ့ၣ်နီၣ်က့ၤ တဘျီ ပဖံကဲအဝဲနီၢ်ကစၢ်ဒၣ်ဝဲ ဟဲဟ့ၣ်ဂံၢ်ဟ့ၣ်ဘါ ဒီးတဲဘၣ်ဃးလၢ ပိာ်မုၣ်လၢဟီၣ်ခိၣ် ပတၢ်လဲၤခီဖျိဒီး တၢ်ကီတၢ်ခဲကိးဒၣ်ကျိၤကျိၤလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ်တဲလၢတၢ်တပာ်သူၣ်ပာ်သးအပူၤန့ၣ် အဝဲက့ၤဒီးနၢ်ဟူဘၣ်တၢ်ကစီၣ် ခီဖျိလၢအဝၤတအိၣ်လၢၤဘၣ်. ပကထံၣ်ဘၣ် အဝဲဒၣ်ကဘၣ်တူၢ်ဘၣ်ဝဲကီခဲဒိၣ်မးလီၤ. နကလဲၤခီဖျိန့ၣ် တမ့ၢ်တၢ်လၢအညီဝဲဘၣ်. ဒ်န့ၣ်အသိး မဟါတနံၤ ပနီၢ်သးမုၣ်စ့ဖီ အဝဲ ဟဲဟီတရါဝံၤဒီး အက့ၤဒီးဟါခီလီၤ ပနၢ်ဟူ မုၢ်ထူၣ်တစဲးဒီး ပနၢ်ဟူလၢ အဖုန့ၣ်တအိၣ်လၢၤဘၣ်. အဝဲန့ၣ်တဘျီတခီၣ်န့ၣ် ပကတူၢ်လိာ်အီၤန့ၣ် တမ့ၢ်တၢ်ညီဘၣ်. ဒီးဒ်န့ၣ်အသိး ယနီၢ်ကစၢ်ဒၣ်ယဲ ဖဲလၢယကဟဲဟ့ၣ်ဂံၢ်ဘါဒံးအဆၢကတီၢ်န့ၣ်နီၤ, မၤမုာ်အခီန့ၣ် ယကတီၤဃာ်ယတၢ်ကစီၣ်ဝံၤဒီး ပလဲၤဘါတၢ်မၤမုာ်တၢ်ဘါဝံၤ ဖဲက့ၤဘျီဒ်န့ၣ် ယဝဲၢ်ခွါကွၢ်ထီၣ်ယမ့ၢ်တဲဒၣ်ဒီး သးထူၣ်စုညါတဘ့ၣ်န့ၣ် လီၤတဲာ်ဟါမး လဲၤလီၤတဲာ်ဟါမး ဖဲလဲၣ်သးတသ့ၣ်ညါဘၣ်နီၤ. ခီဖျိလၢအဝဲလံာ်ဃာ်ဒၣ်ပျံၤတဘျီန့ၣ် အတၢ်ကျး, ဒီးယတဲနလဲၤဖျိးပာ်လဲၣ်, ဒီးမုၢ်ဆါခီဒီး တဝီဝ့ၢ်ဒၣ် ဘၣ်သ့ၣ်သ့ၣ်န့ၣ် မ့ၢ်သးဟးဒီဝီဝးဒီဝီလီၤန့ၣ် နတၢ်ကျဲၤလီၤတဲာ်လၢဖဲလဲၣ်နကသ့ၣ်ညါ, ပျံၤတဘျီန့ၣ်အိၣ်တ့ၢ်ဒၣ်လၢအကိာ်ဒိၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲဒၣ်တဲဃုစၢၤဘၣ်ဆၣ်သနာ်က့ ယဲယတဃုဘၣ် ယဝံၤလၢယက့ၤမၤယတၢ်ကစီၣ်, ဒီးဖဲန့ၣ်အဆၢကတီၢ်န့ၣ် ယဟဲက့ၤကွၢ်လီၤက့ၤ တၢ်ဂ့ၢ်လၢအမ့ၢ်ဒၣ် ပကဘၣ်ပလီၢ်ပသးခီဖျိလၢဟီၣ်ခိၣ်တၢ်သူၣ်လီသးကွံ ယတဲကစၢ်ယွၤဧၢ, ယဲဒုးယတဃုစၢၤပှၤဂၤဘၣ် ယဘါထုကဖၣ်, ယတဲမ့ၢ်ကြၢးမ့ၢ်ဘၣ်ဒီးပှၤဒီးပကထံၣ်က့ၤလီၤနီၤ. ဖဲန့ၣ်အဆၢကတီၢ်န့ၣ် ယဘါထုကဖၣ်ဝံၤဒီးယသးမံလီၤ. ယတနၢ်ဟူဘၣ်လၢယဝဲၢ်န့ၣ် အဝဲတဲယၤလၢတၢ်သးလီတၢ်ဝံတၢ်ဝဲန့ၣ်နီတဘျီဘၣ်. ဘၣ်ဆၣ်သနာ်က့တဲဒၣ် ဝဲတၢ်ထူၣ်စုညါတဘ့ၣ်ဒ်သးလီၤကီပသံလီၤနီၤ. ဘၣ်ဆၣ်သနာ်က့ဒီးယမၤစၢၤတဘၣ်ဘၣ်. တဘျီတခီၣ်န့ၣ် ပဝဲသ့ၣ်တဖၣ် လၢပကဟ့ၣ်ဂံၢ်ဟ့ၣ်ဘါအဂီၢ်န့ၣ် ပကတဲတ့ၢ်မးလၢ တဘျီတခီၣ်တၢ်ဘၣ်ပှၤနီၢ်နီၢ်လီၤ. ဘၣ်ဆၣ်သနာ်က့န့ၣ် အလီၢ်လၢပကဘၣ်လဲၤခီဖျိအီၤ ပကဘၣ်မၤနၢၤအီၤစ့ၢ်ကီးန့ၣ်လီၤ. တၢ်ကတိၤလၢခံန့ၣ် အဲၣ်ဒိးတဲဒ်အံၤလီၤ. ဒ်ပတၢ်ဂ့ၢ်စံးဘၣ်ပှၤလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤန့ၣ် ပကဘၣ်ပလီၢ်ပသးလီၤ. လၢပတၢ်အိၣ်မူပူၤဒ်ပတဲတ့ၢ်သိးလီၤ တၢ်လၢပကဘၣ်ပလီၢ်ပသးန့ၣ်အိၣ်ဝဲဒၣ်အါမးလီၤ. တၢ်လၢယၤန့ၣ် တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤဒ်မ့ၢ်ဝဲဒၣ်တၢ်လၢအဒုးသ့ၣ်နီၣ်ထီၣ်က့ၤယၤနီၢ်နီၢ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ယနီၢ်ကစၢ်ဒၣ်ယဲန့ၣ် ယမ့ၢ်စ့ၢ်ကီးပှၤတၢ်လၢသးပ့ၤနီၣ်တၢ်ဆူၣ်ဒိၣ်မးတဂၤလီၤ. ဖဲအပူၤကွံာ် တသီခံသီ ပနီၢ်ဖီဆူၣ်ဆူၣ်တအိၣ်လၢအခါန့ၣ် ယတဲတနၤညါအံၤန့ၣ် ယကဟဲမံတ့ၢ် ဒီးပကိးလီၤန့ၣ် မၤရံန့ၣ်လဲၤပိာ်ယခံ ဘီပက့ၤဆှၢယမိၢ်ဘၣ်ယဟဲ ယဟဲစိာ်ဒီးယအီကံစံထီၣ်တဘ့ၣ် ယပာ်တ့ၢ်အီၤတနၤခံနၤသၢနၤ ယသးပ့ၤနီၣ်ဘၣ်ယသး မဟါတနံၤမး ယက့ၤစိာ်ဘၣ်က့ၤအီၤလီၤ. အဃိသတး ယတဲတၢ်ဂ့ၢ်ဒ်မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤယၤလီၤ. လၢယမ့ၢ်ပလီၢ်ယသးန့ၣ် ယတၢ်ပလီၢ်န့ၣ် တယါလိာ်ဒီးတစဲး မ့မ့ၢ်အခီန့ၣ် ပဘါယွၤဝံၤဘျီဒ်န့ၣ် လၢမၤမ့ၢ်စ့ဖီဟံၣ် ယသးဟဲက့ၤထီၣ်ဘၣ်ဒီး ယသးနီၣ်ထီၣ်စဲးကဲးဒီးမ့ၢ် တၢ်တရၢန့ၣ်မၤသးလၢအမ့ၢ်မူသံတစဲးတစဲးဘၣ်ယၤ ဒီးယသးနီၣ်ထီၣ်ယစဲးကဲးဒီး ဘၣ်လၢကပံာ်အန့ၣ် လီၤယဲၢ်တစဲးဒီး ယတၢ်န့ၣ်သးကလီၤတကူၣ်ဘၣ်ဒ်န့ၣ် ယသးဃၣ်တရံးလီၤမီၢ်အီၤ ဒီးဖဲန့ၣ်အဆၢကတီၢ်န့ၣ် ပှၤတဂၤန့ၣ် တဲသးကနီၣ်န့ၣ် ယတဲန့ၢ်ကစီဒီ ဘၣ်အဝဲန့ၣ် ဟဲဟံးထီၣ်လၢယစဲးကဲး တသးကနီၣ်န့ၢ်ယၤ ယတဲဒီးမ့ၢ်နီၣ်ဒီးနီၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ် လၢအနီၣ်န့ၢ်ယၤဝံၤတဘျီဃီဒီး တပာ်တ့ၢ်ဒီးဝဲလီၤဘၣ်. နီၣ်န့ၢ်ယၤဝံၤတဘျီဃီ အိးထီၣ်သးမၤသးဒ်သိးလၢအနိထီၣ်လၢကံယၤ မ်န့ၣ်ယယိပသံလၢယစဲးကဲး ယတဲန့ၢ်လံန့ၢ်လံခါလီၤခါလီၤ. တဘျီဃီန့ၣ် မ့ၢ်အဂ့ၢ်ဒီးတၢ်သ့ၣ်နီၣ်န့ၣ် မုၢ်ဆါခီန့ၣ် ယကတီၤဃီၤယတၢ်ဂ့ၢ်အဝဲအံၤန့ၣ် ယသ့ၣ်နီၣ်က့ၤယညါတဂၤန့ၣ် လၢပှၤနိန့ၢ်အစဲးကဲးဒီးပှၤဃ့ၢ်န့ၣ် ဒီးဖဲန့ၣ်အဆၢကတီၢ်န့ၣ် မ့ၢ်ပှၤဂၤန့ၣ် မတၤလဲၣ်ဒီးယတသ့ၣ်ညါဘၣ် ယသးပ့ၤနီၣ်ဒီးယကစံးဘျုးအီၤ ဘၣ်ဆၣ်သနာ်က့တၢ်ကတိၤလၢထီၣ်လၢယထးခိၣ်န့ၣ် ဘၣ်လံခါလီၤခါလီၤ ယကစၢ်ဒိးသ့လံ. ဒီးဖဲန့ၣ်အဆၢကတီၢ်တၢ်လၢပဘၣ်ပာ်သူၣ်ပာ်သးက့ၤ တဘျီတခီၣ်န့ၣ် ပှၤမၤစၢၤပှၤန့ၣ် ပှၤမၤစၢၤပှၤလၢတၢ်သးအိၣ်ပှၤန့ၣ် ပတပလီၢ်ပသးဘၣ်ဒီး ပထံၣ်ဒၣ်ထဲလၢ တၢ်လၢပအဲၣ်ဒိးထံၣ်တကပၤစ့ၢ်ကီးန့ၣ်လီၤ. အဃိသတးဒီး မုၢ်ဂီၤဒီးကတီၢ်နၣ်ရံၣ်ခဲအံၤတၢ်ဂ့ၢ်လၢ ပကဘၣ်ပာ်သူၣ်ပာ်သးဒ်အိၣ်ဝဲဒၣ်အါမး ဘၣ်ဆၣ်သနာ်က့တၢ်ဂ့ၢ်တၢတဘီ လၢပကဘၣ်ပာ်သူၣ်ပာ်သးလၢတၢ်အီၣ်တၢ်အီ ဒီးဒ်န့ၣ်အသိးခံဘီတဘီန့ၣ် ပကဘၣ်ပာ်သူၣ်ပာ်သးလၢဟီၣ်ခိၣ်အတၢ်သူၣ်လီသးကွံအံၤန့ၣ် မ်ပကမ့ၢ်သကိးလၢပှၤလၢပာ်သူၣ်ပာ်သး, ဒီးလၢနဃိဒီးလၢယဃိန့ၣ် မ်ယွၤလၤကပီၤကအိၣ်ဖျါထီၣ်ဝဲတက့ၢ်. မ်ဒ်န့ၣ်ဒီးလၢနဃိဒီးလၢယဃိန့ၣ် မ်ကစၢ်ယွၤမ့ၢ်သုတဘၣ်ကီတၢ်ဒုၣ်ဒွဲၣ်တဂ့ၤ, ကယဲၢ်သုမၤတၢ်တမံၤလၢ်လၢ်န့ၣ် မၤအီၤလၢယွၤလၤကပီၤအဂီၢ်ခဲလၢာ်တက့ၢ်. မုၢ်တနံၤန့ၣ် ပမ့ၢ်မၤအီၤဒ်န့ၣ်ဒီး ကစၢ်ယွၤနီၢ်ကစၢ်ဒၣ်ဝဲန့ၣ် ကပာ်ထီၣ်ထီပှၤသပှၢ်ကတၢၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး ပစံးဘျုးဘၣ်ပပုၢ်ဒ့မုၣ် သရၣ်မုၣ်ဒိၣ်နီၢ်မးလၢတနံၤညါအံၤ ဟ့ၣ်ခီဟ့ၣ်နီၤ ဒီးဟ့ၣ်ဂံၢ်ဟ့ၣ်ဘါအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးမုၢ်တဂီၤအံၤ ပညါသရၣ်မုၣ်တဘိ ပညါတဘိ ဘါထုကဖၣ်တၢ် ဒီး ပစံးဘျုးကစၢ်ယွၤလၢကစၢ်ဆိၣ်ဂ့ၤဆှၢပှၤ ဒီးပတုၤကဒီးလၢနွံဖးဖီလံ. ဒီးတနံၤညါအံၤ လီၤဆီဒၣ်တၢ်ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၣ်သးခုသ့ၣ်တဖၣ် ကိးဒံနီၢ်ဂၤဒဲး ပဆၢဂ့ၤဆၢဝါဘၣ်သုဝဲကိးဂၤဒဲးလၢသးဒီတဖျၢၣ်ညါန့ၣ်လီၤ. ဒ်န့ၣ်အသိးခဲကလၢတၢ်ထုကဖၣ်ဆၢဂ့ၤစ့ၢ်ကီး ပကသ့ၣ်နီၣ်ဘါထုကဖၣ်သကိးစ့ၢ်ကီးန့ၣ်တက့ၢ်. ဒီးတနံၤညါအံၤ ပအိၣ်ဒီးနွံဖးဖီတၢ်ဘူၣ်တၢ်ဘါ ပအိၣ်စ့ၢ်ကီးဒီးတၢ်ထုကဖၣ်ထါသွဲ လၢပဒီပုၢ်ဝဲၢ်ပခိၣ်ပနၢ်တဂၤဘၣ်တဂၤကနုာ်လီၤဘါထုကဖၣ်သကိးတၢ်အဂီၢ် သ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပပုၢ်ဒ့မုၣ် သရၣ်မုၣ်မုၢ်စ့ဖီ အပၢ် လၢကစၢ်ကိးက့ၤအီၤ ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လီၤတဲာ်ခဲလၢာ်အဂီၢ် ကသ့ၣ်နီၣ်ဒီးဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး လၢတၢ်ထုကဖၣ် ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ် ဒီးတၢ်အဂုၤအဂၤသ့ၣ်တဖၣ် ဒီးတနွံညါအံၤလီၤ. တနွံညါအံၤန့ၣ် ပအိၣ်ဒီးသးစၢ်သ့ၣ်တဖၣ်လၢတၢ်သတြီၤ တၢ်သးဝံၣ်အဃိဒီး ဟ့ၣ်လီၤအးလီၤဆိလၢကစၢ်ယွၤအစုပူၤလီၤ. ဒီးမ့တမ့ၢ်လၢကစၢ်ဒီး ပနာ်ဒီးပသ့ၣ်ညါ ဒီးပမၤတၢ်မနုၤမးတသ့တန့ၢ်ဘၣ်. အဃိဒီးတၢ်ခဲလၢာ် ဒ်သိးဒီးကလဲၤအသးလၢအဂ့ၤအဝါအဂီၢ်န့ၣ် ပအးလီၤဆိ ခဲလၢာ်လၢကစၢ်ယွၤအစုပူၤလီၤ. ဒီးမုၢ်တနံၤအံၤ သးသမူတၢ်လဲၤခီဖျိ လၢပကအိၣ်မူလဲၤတၢ် ဒ်တၢ်ဘၣ်ကစၢ်အသးအဂီၢ်န့ၣ်ဒီး သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ပညါတဖိ ပစိာ်ဆှၢပှၤလၢတၢ်ထုကဖၣ်လီၤ. ဒီးဒ်တၢ်ဂ့ၤအသိးမ့ၢ်ဂ့ၤ, ဒီးဒ်ကစၢ်သးမုၢ်စီဆှံကတိၤတၢ်ဒီးပညါလၢကဘါထုကဖၣ်အသိး, ခဲအံၤ ကြၢးလၢတၢ်ထုကဖၣ်န့ၣ်လီၤ. အဆိ ပဝဲကိးဂၤဒဲး ပကရူၢ်သကိး ခံကွဲးနီၣ်တၢ် ဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပညါအဝဲဒၣ်ကဘါထုကဖၣ်တၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်ဆၢကတီၢ် ပဃ့ဘါထုကဖၣ်သကိးလၢသးတဖျၢၣ်ဃီ. ပၢ်သးဘိစီဆှံယွၤကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. ပသ့ၣ်ညါလၢနအဲၣ်ပှၤဒိၣ်မး, ဒီးနပာ်မူပာ်ဂဲၤပှၤ တနံၤဘၣ်တနံၤ, တသီဘၣ်တသီ, နလုၢ်အီၣ်လုၢ်အီပှၤ, နဆှၢခီဖျိပှၤ, ဒီးပအိၣ်မူအိၣ်ဂဲၤဘၣ်ဂ့ၤဂ့ၤဘၣ်ဘၣ်. အဘူးကတၢၢ်တနၤညါအံၤ ပမံပၢၢ်ထီၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပအိၣ်ဒီးတၢ်ခွဲးတၢ်ယာ်လၢဖဲသုးဃီၤဘၣ်ပသးဆူနအိၣ် လၢသရိာ်စိမိၤအပူၤအဃိ ပစံးဘျုးနၤဒိၣ်မးလီၤ. တမ့ၢ်ထဲပဝဲသ့ၣ်လၢသရိာ်စိမိၤအပူၤသ့ၣ်တဖၣ်ဘၣ်, လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီးပုၢ်ဒီဝဲၢ်သ့ၣ်တဖၣ် ဖိလံၤသ့ၣ်တဖၣ် အါဒံအါဂၤ လၢသးတဖျၢၣ်ဃီ ပသုးဃီၤပသးဒီးဘူၣ်ထီၣ်ဘါထီၣ်ဘၣ်နၤအခွဲးအယာ်အိၣ်ဝဲအဃိ တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်ပာ်စီဆှံအီၤ မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဖဲပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်သူၣ်လီၤသူၣ်ကျဲ ဒီးဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်သ့ၣ်တဖၣ်အါမးအကျါအခါန့ၣ် ပဝဲသ့ၣ်လၢတၢ်လီၢ်တကဝီၤအံၤ ပအိၣ်မူအိၣ်ဂဲၤဘၣ်ဂ့ၤဂ့ၤ, ပအီၣ်အိၣ်ဘၣ်ဘံၣ်ဘံၣ်ဘၢဘၢ, ပအီၣ်ဘၣ်အီဘၣ်ဂ့ၤဂ့ၤအဃိသတးဒီး ပစံးဘျုးနၤလၢပသးဒီဖျၢၣ်န့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလီၤ. မ်နမံၤဘၣ်တၢ်မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, တဂီၤညါအံၤ နကတိၤတၢ်ခီဖျိ ပဖိမုၣ်သရၣ်မုၣ် ဒုးသ့ၣ်နီၣ်ထီၣ်က့ၤပှၤလၢပအိၣ်မူအံၤ ပတၢ်အိၣ်မူပူၤလၢနီၢ်ခိနီၢ်သး တၢ်လၢပကြၢးပလီၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အါစုအါဘျီပအိၣ်ဒီးတၢ်သူၣ်သပ့ၤသးသပ့ၤအဃိသတးဒီး တၢ်လၢပတကြၢးအီၣ်ပအီၣ်ဘၣ် တၢ်လၢပတကြၢးတဲပတဲဘၣ်သ့ၣ်တဖၣ် တၢ်လၢပတကြၢးမၤပမၤဘၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဝံသးစူၤပျၢ်ကွံာ်ကယဲၢ်ပတၢ်လီၤတူာ်လီၤကာ် တၢ်ဂံၢ်စၢ်ဘါစၢ်သ့ၣ်တဖၣ် ကိးဒံကိးဂၤဒဲး, ဒီးမၤစၢၤပှၤဒ်သိး ပတၢ်ဃ့ကညးနၤခဲအံၤအံၤ ကမ့ၢ်ဝဲဒၣ်တၢ်ဘၣ်နသး, ဒီးကကၢကီၣ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. ပၢ်ယွၤဧၢ, နမ့ၢ်ကစၢ်လၢအမူဝဲဒီးသ့တၢ်လၢာ်လီၤ. နအဲၣ်ပှၤဒီးခီဖျိလၢကစၢ်ခရံာ်အဃိ ပနုာ်လီၤဘၣ်ဆူနခီၣ်ထံးမဲာ်ညါ ပှဲၤဒီးတၢ်သဘျ့, ဒီးပကိးဘၣ်နၤလၢပၢ်အခွဲးအယာ်အိၣ်ဝဲ, နဟ့ၣ်ပှၤလၢဖိအလီၢ်, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကစံးကတိၤတၢ်ဒီးနၤလၢတၢ်သူၣ်သဘျ့သးသဘျ့အဃိ တၢ်ဘျုးဒိၣ်မးလီၤ. တၢ်လၢပသးလီသ့ၣ်တဖၣ် နဟ့ၣ်ပှၤတၢ်ခွဲးတၢ်ယာ်လၢပကဃ့ဒီး ပအိၣ်ဒီးတၢ်ခွဲးတၢ်ယာ်လၢပကကတိၤတၢ်ဒီးနၤဒ်ဖိဒီးပၢ်တံၢ်နီၢ်အသိးအဃိ ပစံးဘျုးနၤဒိၣ်မးလီၤ. ဝံသးစူၤ သးကညီၤဒိကနၣ်လၢ်ဘၣ်ပတၢ်ဃ့ကညးနၤသ့ၣ်တဖၣ်န့ၣ်တက့ၢ်. အဆိကတၢၢ် ပစံးဘျုးနၤလၢပအိၣ်ဒီးသရၣ်ဒိၣ်သမါထီသ့ၣ်တဖၣ် လၢနီၢ်သးသ့ၣ်တဖၣ် အိၣ်ဝဲဒၣ်အါမးလၢဟ့ၣ်ခီဟ့ၣ်နီၤပှၤ သိၣ်လိနဲၣ်ယုၤပှၤ လၢကစၢ်အကလုၢ်ကထါသ့ၣ်တဖၣ်လီၤ. နသူအဝဲသ့ၣ်လၢဘီမုၢ်တၢ်သးခုကစီၣ်အဂီၢ်, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအၢၣ်လီၤလၢကမၤနတၢ် ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်သူၣ်တီသးလိၤလီၤ. ဒီးအဝဲသ့ၣ်န့ၣ် လၢအိၣ်တပူၤလၢ်လၢ် မ့ၢ်ပှၤသ့ၣ်တဖၣ်လၢဟ့ၣ်ခီဟ့ၣ်နီၤ ဒီးဒိးသူအသးလၢကစၢ်အဘီအမုၢ်တၢ်သးခုကစီၣ်အဂီၢ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် စးထီၣ်လၢပခိၣ်ပနၢ်အဒိၣ်ကတၢၢ် လၢခဝ့ၡၢၣ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤကညီဘျၢထံခဝ့ၡၢၣ်မ့ၢ်ဂ့ၤ, ကီၢ်ပယီၤဘျၢထံခဝ့ၡၢၣ်ခိၣ်နၢ်သ့ၣ်တဖၣ် ကိးဒံကိးဂၤဒဲး ဟ့ၣ်လီၤအသးလၢကစၢ်ဘီမုၢ်အဂီၢ်လၢအသနၢၣ်ဒၣ်ဝဲအကျိၤအကွာ်သ့ၣ်တဖၣ် ကိးဒံကိးဂၤဒဲး, ကီၢ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်လၢဝ့ၢ်ကိးဖျၢၣ်ဒဲးအပူၤမ့ၢ်ဂ့ၤ, တၢ်မၢလီၤကိးခါဒဲးမ့ၢ်ဂ့ၤ, ပှၤလၢဟ့ၣ်လီၤသးသ့ၣ်တဖၣ် ခဲအံၤဆၢကတီၢ်တၢ်ကီတၢ်ခဲလီၤ. အဝဲသ့ၣ်ကဘၣ်သုးကျဲၤတၢ်န့ၣ်ကီခဲ, ကဘၣ်လဲၤက့ၤတၢ်န့ၣ်ကီခဲ, ဘၣ်ဆၣ်သနာ်က့ဒီး လဲၤတၢ်မၤတၢ်လၢကစၢ်အဂံၢ်အဘါလီၤ. ဝံသးစူၤ စိာ်ဆှၢဘၣ်အဝဲသ့ၣ်, ဘိၣ်ဘံအဝဲသ့ၣ်လၢကစၢ်ခရံာ်အသွံၣ်စီဆှံ, လဲၤတၢ်ဒီးအဝဲသ့ၣ်, ကတိၤတၢ်ဒီးအဝဲသ့ၣ်, အိၣ်ဒီးအဝဲသ့ၣ်လၢတၢ်ကိးမံၤဒဲးအပူၤဒီး ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်ကသ့အဂီၢ်န့ၣ်, ပၢ်စီဆှံယွၤဧၢ, ပၢပၢၤဘၣ် ခရံာ်အတၢ်မၢဖိသ့ၣ်တဖၣ် စးထီၣ်လၢအဒိၣ်ကတၢၢ်တဂၤတုၤလၢအဆံးကတၢၢ်တဂၤန့ၣ် မ့ၢ်ပတၢ်ဆှၢထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ခဲအံၤဆၢကတီၢ်တဂီၤအံၤ ပဖိမုၣ်သရၣ်မုၣ်ဖီကဒိၣ်ဘိၣ်ဝါ အဝဲဒိးသူအသးကိးဘျီဒဲး, ဒီးတဂ့ၢ်လိာ်ဝဲနီတဘျီဘၣ်, ဒီးမ့ၢ်စ့ၢ်ကီးဖိမုၣ်တဂၤလၢ နပာ်လုၢ်ပာ်ပှ့ၤအီၤ, နဟ့ၣ်အီၤတၢ်လဲၤခီဖျိအါမး, ဒီးကဲထီၣ်ဒိဂ့ၤတဲာ်ဘၣ်စ့ၢ်ကီးန့ၣ်လီၤ. ဆူညါမုၢ်နံၤမုၢ်သီစ့ၢ်ကီး သူအီၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. မၤစၢၤဘၣ်စ့ၢ်ကီးဒံး ပဖိခွါ ပှၤသးစၢ်တၢ်အိၣ်ဖှိၣ်သရၣ်စ့ၢ်ကီး, အဝဲစ့ၢ်ကီးမ့ၢ်ပှၤတဂၤလၢဘၣ်ထွဲဒီးပှၤသးစၢ်, ဒီးလၢနီၢ်ခိနီၢ်သးစ့ၢ်ကီး ကဲထီၣ်ဒိဂ့ၤတဲာ်ဘၣ်လၢဖိမုၣ်ဖိခွါသးစၢ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, အဝဲဒီးမၤသးဘိ ကမ့ၢ်တၢ်ဃုထၢသပၢၤလုၢ်ဒိၣ်ပှ့ၤဒိၣ် လၢမၤလၤကပီၤကစၢ်ထီဘိတဘိယူၢ်ဃီအါထီၣ်အါထီၣ်ကသ့အဂီၢ်စ့ၢ်ကီး ပအးလီၤအဝဲသ့ၣ်လၢကစၢ်အစုပူၤန့ၣ်လီၤ. ပအိၣ်ဒီးပဖိမုၣ်သးစၢ် လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢ ဟ့ၣ်လီၤသးလၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး ဒီးမ့ၢ်ပှၤမၤလိတၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်အိၣ်မူပူၤ အိၣ်ဒီးတၢ်ပညိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မၤလၢပှဲၤအတၢ်ပညိၣ် ကမ့ၢ်ဖိမုၣ်တဂၤလၢပာ်ဒိၣ်ကစၢ် လဲၤတၢ်လၢကစၢ် ဒီးလၢအတၢ်အိၣ်မူပူၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢမၤလၤကပီၤကစၢ်ကသ့အဂီၢ်စ့ၢ်ကီး ပၢဆှၢဘၣ်အီၤ ဒီးဆိၣ်ဂ့ၤဃုာ် အမိၢ်အပၢ် ဒီပုၢ်ဝဲၢ်ဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်သရၣ်မုၣ်အ့စၣ်ဒံၣ်စ့ၢ်ကီး အဝဲမ့ၢ်ပှၤတဂၤလၢဟ့ၣ်လီၤသး ခီဖျိတၢ်အံးထွဲကွၢ်ထွဲ စဲးဖီကဟၣ်လၢတၢ်ကရၤလီၤတၢ်သးခုကစီၣ် တၢ်စံၣ်တဲၤတဲလီၤသ့ၣ်တဖၣ်န့ၣ်လီၤ. ဒီးပၢ်စီဆှံယွၤဧၢ, လၢာ်ဆၢလၢာ်ကတီၢ် တကးဒံးဘၣ်အဝဲစ့ၢ်ကီးအိၣ်ဒီးအတၢ်ဖံးတၢ်မၤလၢဟ့ၣ်ခီဟ့ၣ်နီၤဖိဒံဖိသၣ်သ့ၣ်တဖၣ်လၢကလၤဝါကျိာ် ဒီးမ့ၢ်ပှၤ ပှၤတဂၤလၢသးစဲလၢကစၢ်အတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. အိၣ်ဒီးအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး အနီၢ်ကစၢ်ဒၣ်ဝဲ အသးအတၢ်ဃ့စ့ၢ်ကီး မၤလၢပှဲၤဖဲဒၣ်တၢ်ဘၣ်နသး, ဒီးဆူညါအတၢ်အိၣ်မူကမၤလၤကပီၤဘၣ်ဒံးကစၢ်ဖးဒိၣ်ဖးဒိၣ်ကသ့အဂီၢ်န့ၣ် ပအးလီၤပဖိမုၣ်တဂၤအံၤလၢနစုပူၤစ့ၢ်ကီးန့ၣ်လီၤ. ပဖိမုၣ်ဖိလၢဒိးန့ၢ်ပှၤတၢ်ဂီၤစ့ၢ်ကီး မ့ၢ်ပှၤမၤလိတၢ်လီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးထီဘိဟ့ၣ်လီၤအသးလီၤ. ပၢ်စီဆှံယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤအီၤလၢတၢ်ဒိၣ်ထီၣ်ဆူညါ, တၢ်ဖံးလိမၤဒိးစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်, အတၢ်ဒိၣ်ထီၣ်ကမ့ၢ်ပှၤတဂၤလၢပာ်ဒိၣ်ကစၢ် သန့ၤသးလၢကစၢ်, အိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒီးမၤလၤကပီၤဘၣ်ဒံးကစၢ်ဆူညါကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢ သရိာ်စိမိပူၤသ့ၣ်တဖၣ်မ့ၢ်ဂ့ၤ, လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. လီၤဆီဒၣ်တၢ်ခိၣ်နၢ်သူၣ်က့သးပှၢ်သ့ၣ်တဖၣ် အဝဲသ့ၣ်န့ၣ် တၢ်ဆၢကတီၢ်တဒ်သိးဘၣ်, ဒီးလၢသးပှၢ်ဆၢကတီၢ်တၢ်ဂံၢ်တၢ်ဘါစ့ၢ်ကီး ကစှၤလီၤဝဲန့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ်လၢသးစဲဒီးကစၢ်အဃိသတးဒီး သုးဘူးသးလၢကစၢ်အခီၣ်ထံးမဲာ်ညါလီၤ. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, တၢ်ဆူးတၢ်ဆါလၢအဝဲသ့ၣ်ဒိးန့ၢ်ဝဲဒၣ် တမံၤလၢ်လၢ်စ့ၢ်ကီးန့ၣ် ကဘျါက့ၤဝဲခီဖျိကစၢ်ခရံာ်အသွံၣ်စီဆှံ, ဒီးအဝဲသ့ၣ်ကသးခုဘၣ်လၢကစၢ်အပူၤဒံး, ကမၤလၤကပီၤဘၣ်ဒံးကစၢ်လၢအတၢ်အိၣ်မူပူၤကသ့, ကကဲထီၣ်တၢ်လၤကပီၤ တၢ်ဂံၢ်တၢ်ဘါ ဒိၣ်ထီၣ်ထီလၢဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ်အဂီၢ်ကသ့စ့ၢ်ကီး, ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ခိၣ်နၢ်မိၢ်ပၢ် သူၣ်က့သးပှၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢနပာ်ပှၤလၢခရံာ်တၢ်အိၣ်ဖှိၣ်အပူၤဖဲအံၤန့ၣ်လီၤ. မ့ၢ်ခရံာ်တၢ်အိၣ်ဖှိၣ်လၢ အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်အဲၣ်တၢ်ကွံ, တၢ်မၤသကိးတၢ်, ဒီးအိၣ်ဒီးတၢ်လဲၤထီၣ်လဲၤထီအဃိသတးဒီးနပာ်ထီၣ်ထီအီၤလီၤ. လီၤဆီဒၣ်တၢ် ပဆှၢထီၣ်ပသရၣ်ဒိၣ်ဆူနခီၣ်ထံးမဲာ်ညါန့ၣ်လီၤ. နနာ်န့ၢ်အီၤ, ဒီးနဃုထၢအီၤ, ဒီးနဟ့ၣ်အီၤမူဒါလၢအဃၢဒိၣ်မး လၢကတီခိၣ်ရိၣ်မဲကအံးထွဲကွၢ်ထွဲခရံာ်တၢ်အိၣ်ဖှိၣ် ဒီးကကွၢ်ထွဲခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့ၢ်ပှၤသးစၢ်လီၤ. ဘၣ်ဆၣ်သနာ်က့ဒီးလၢတၢ်မၤတၢ်သးခုကစီၣ်န့ၣ် ဂုာ်ကျဲးစၢးဝဲမျးကယၤပှဲၤပှဲၤလီၤ. လီၤဘှံးလီၤတီၤထဲလဲၣ်ထဲလဲၣ်န့ၣ် ပထံၣ်ဘၣ်လၢအမဲာ်သၣ်န့ၣ် အိၣ်ဒီးတၢ်နံၤကမှံထီဘိလီၤ. ပၢ်စီဆှံယွၤဧၢ, ဒ်နဆိၣ်ဂ့ၤတ့ၢ်အီၤအသိးဒီး ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, အတၢ်ဆိကမိၣ်သ့ၣ်တဖၣ် အတၢ်ထံၣ်သ့ၣ်တဖၣ် မ့ၢ်တၢ်ဟဲလၢနၤ, ဒီးအိၣ်ဒီးအတၢ်သုးတၢ်ကျဲၤလၢကမၤဝဲသ့ၣ်တဖၣ်, ဒီးအခီၣ်အတၢ်ထွဲလၢကလဲၤဝဲသ့ၣ်တဖၣ်, ပၢ်စီဆှံယွၤဧၢ, အိၣ်ဒီးအီၤ, လဲၤတၢ်ဒီးအီၤ, မၤတၢ်ဒီးအီၤ, ဒီးအတၢ်ဆိကမိၣ်သ့ၣ်တဖၣ် တၢ်ကူၣ်သ့သ့ၣ်တဖၣ်န့ၣ် မ့ၢ်ဒၣ်ဝဲတၢ်ဟဲလၢနၤအဃိသတးဒီး ကကဲထီၣ်လိၣ်ထီၣ်ဝဲ, ဒီးကမ့ၢ်တၢ်မၤလၤကပီၤနၤဖးဒိၣ်ဖးဒိၣ်ကသ့အဂီၢ်န့ၣ် ပအးလီၤပသရၣ်ဒိၣ်လၢနစုပူၤလီၤ. အိၣ်စ့ၢ်ကီးဒီး ဟံၣ်ဖိဃီဖိ, ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ ဆၢထၢၣ်သဃဲၤဒီးပသရၣ်ဒိၣ်, ဒီးကဲထီၣ်တၢ်ဂံၢ်တၢ်ဘါ တၢ်မၤစၢၤလၢသရၣ်ဒိၣ်အဂီၢ်ဒိၣ်မးအဃိ ပစံးဘျုးနၤလၢ နဟ့ၣ်ပှၤမိၢ်လၢနီၢ်သးလၢလၢပှဲၤပှဲၤဒ်အံၤတဂၤအဃိလီၤ. ဆိၣ်ဂ့ၤအီၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤအစုတၢ်မၤသ့ၣ်တဖၣ်ခဲလၢာ်ခဲဆ့, ဆိၣ်ဂ့ၤအတၢ်ဆိကမိၣ်သ့ၣ်တဖၣ်ခဲလၢာ်ခဲဆ့, ကကဲထီၣ်လိၣ်ထီၣ်တၢ်လၢကမၤလၤကပီၤနၤအဂီၢ်တကးဒံးဘၣ်, မူဒါလၢကဘၣ်အံးထွဲကွၢ်ထွဲဟံၣ်ဃီ, ဒီးကဘၣ်ဒုးဒိၣ်ထီၣ် ဖိမုၣ်ဖိခွါခံဂၤစ့ၢ်ကီးတလီၤတူာ်ဘၣ်. အဃိသတးဒီးပၢ်ဧၢ, ဆိၣ်ဂ့ၤအီၤလၢလၢပှဲၤပှဲၤန့ၣ်တက့ၢ်. ဖိမုၣ်ဖိခွါခံဂၤမ့ၢ်ပှၤသးစၢ်လီၤ. ဒီးအထုးဖိစ့ၢ်ကီးလီၤဆီဒၣ်တၢ် ဖဲပူၤကွံာ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်လီၤ. ခဲအံၤဒုးအိၣ်ဆူၣ်ထီၣ်လံ, ဘၣ်ဆၣ်ဒီး ပဃ့ကညးနၤလီၤ. မၤစၢၤဘၣ်ဒ်သိး အမူဖိမ့ၢ်ဂ့ၤ, အထုးဖိမ့ၢ်ဂ့ၤ, ကအိၣ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, ဒီးအဝဲသ့ၣ်ဟံၣ်ဖိဃီဖိ မိၢ်ပၢ်ခံခီယာ်ဘးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, ဒ်မ့ၢ်ဟံၣ်ဒူၣ်ဃီထၢလၢမၤလၤကပီၤကစၢ်သးဘိထီဘိတဘိယူၢ်ဃီအသိးန့ၣ်, ဆူညါမုၢ်နံၤမုၢ်သီစ့ၢ်ကီး ကမၤလၤကပီၤဘၣ်ကစၢ်သးဘိ ပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီး, ဆိၣ်ဂ့ၤဘၣ်ပသရၣ် Joseph မ့ၢ်ဂ့ၤ, ပသရၣ်မုၣ် Helena မ့ၢ်ဂ့ၤ, ဒီးပသရၣ်ဒိၣ်အမိၢ်မ့ၢ်ဂ့ၤ, အံးထွဲကွၢ်ထွဲပှဲၤဆၢ ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဝဲၢ်ခံခီယၢ်ဘး လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်လုၢ်အီၣ်သးသမူတၢ်ဖံးတၢ်မၤမ့ၢ်ဂ့ၤ, တၢ်ခဲလၢာ်န့ၣ် ကဘၣ်လီၢ်ဘၣ်စးဝဲ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီကသ့အဂီၢ်စ့ၢ်ကီး, ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးသူၣ်က့သးပှၢ်, ဒီးမိၢ်ပၢ်ခိၣ်နၢ်လၢမၤတ့ၢ်တၢ်, ဒီးခိၣ်နၢ်လၢမၤတၢ်လၢဆၢကတီၢ်ခဲအံၤ, သဲးထီၣ်ကမံးတံာ်တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် နဲၣ်ရွဲၣ်မ့ၢ်ဂ့ၤ, ပှၤပၢၤစ့မ့ၢ်ဂ့ၤ, ဒီးဝဲၤကျိၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး လၢခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အဂီၢ် လၢတၢ်မၤလၤကပီၤကစၢ်အဂီၢ် အဝဲသ့ၣ်မၤတ့ၢ်ဝဲလံ, ဃူဃူဖိးဖိး ပှဲၤဒီးတၢ်အဲၣ်တၢ်ကွံ, ဒီးဆူညါမုၢ်နံၤမုၢ်သီစ့ၢ်ကီး အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤသကိးတၢ်ဒံး, ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်အါန့ၢ်အလီၢ်ဒံး, ကမ့ၢ်တၢ်အိၣ်ဖှိၣ်လၢသူၣ်လီသးလၢကစၢၢ်ဒီခိၣ်ဒီးဒုးကပီၤထီၣ် ကယဲၢ်တၢ်လီၢ်ကိးပူၤဒဲးဒီးပှၤလၢအိၣ်လၢတၢ်ခံးကျါသ့ၣ်တဖၣ် ကထံၣ်ကစၢ်အလၤကပီၤအစိကမီၤတၢ်အဲၣ်တၢ်ကွံ, ဒီးခဲက့ၤဆူကစၢ်အခီၣ်ထံးမဲာ်ညါ ခီဖျိခရံာ်တၢ်အိၣ်ဖှိၣ်တဖှိၣ်အံၤကသ့အဂီၢ်စ့ၢ်ကီး, ပၢ်စီဆှံယွၤဧၢ, ပဆှၢထီၣ်ကယဲၢ်ပှၤအိၣ်လၢခရံာ်တၢ်အိၣ်ဖှိၣ်ပူၤခဲလၢာ်ခဲဆ့ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဆိၣ်ဂ့ၤဘၣ် သူၣ်ဘီၣ်သးစၢ်လၢအိၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤစ့ၢ်ကီး, ပှၤတနီၤနီၤဒုးဘၣ်သုးလီၢ်သုးကျဲ ဘၣ်လဲၤအိၣ်ကဒၢအသး, ဒီးတနီၤနီၤဒုးဘၣ်လဲၤထွးထီၣ်လၢထံချၢကီၢ်ချၢလၢတၢ်မၤလိမၤဒိးမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢတၢ်လီၢ်ကိးပူၤဒဲး, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ် လဲၤတၢ်ဒီးကစၢ်, ဒီးကဲထီၣ်ဒိဂ့ၤတဲာ်ဘၣ်, ကဲထီၣ်တၢ်ကပီၤလၢပှၤလၢ မၤသကိးတၢ် အိၣ်သကိးတၢ် ဒီးအဝဲသ့ၣ်ကိးဒံကိးဂၤဒဲးအမဲာ်ညါကသ့အဂီၢ်စ့ၢ်ကီး, ပဆှၢဘၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ဖိမုၣ်ဖိခွါသူၣ်ဘီၣ်သးစၢ်အိၣ်လၢခရံာ်တၢ်အိၣ်ဖှိၣ်ပူၤဖဲအံၤစ့ၢ်ကီး, အါတက့ၢ်မ့ၢ်ပှၤမၤလိတၢ်ဖိသ့ၣ်တဖၣ်လီၤ. ပၢ်စီဆှံယွၤဧၢ, ခါဆူညါခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ပအးလီၤအဝဲသ့ၣ်လၢနစုပူၤထီဘိလီၤ. အံးထွဲကွၢ်ထွဲအဝဲသ့ၣ်, ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါ, တၢ်သ့ၣ်ညါတၢ်သးဆး လၢအဟဲလၢကစၢ်သးဘိ, ဒ်မ့ၢ်ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါသ့ၣ်တဖၣ်အစုပူၤ, သရၣ်ဂ့ၤသမါဝါသ့ၣ်တဖၣ်အစုပူၤ, အဃိသတးဒီးလၢနီၢ်ခိနီၢ်သး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သ့ၣ်ညါတၢ်သးဆး, ဒီးဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒီးလၢတၢ်မၤလိမၤဒိးအပူၤ ဆၢကတီၢ်အဝဲသ့ၣ်အတၢ်ဒိၣ်ထီၣ် ကမ့ၢ်ပှၤသ့ၣ်တဖၣ်လၢသးလီတၢ်ကူၣ်ဘၣ်ကူၣ်သ့လၢနီၢ်ခိမ့ၢ်ဂ့ၤ, ဒီးကအိၣ်ဒီးတၢ်သ့ၣ်ညါတၢ်သးဆး, တၢ်တိၢ်နီၣ်ဖံးဃာ်ကစၢ်အကလုၢ်ကထါလၢနီၢ်သးအတၢ်ဒိၣ်ထီၣ်မ့ၢ်ဂ့ၤ, ဒီးကမ့ၢ်တၢ်ဂံၢ်တၢ်ဘါလၢခရံာ်တၢ်အိၣ်ဖှိၣ်အဂီၢ်, လၢဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီး ဆိၣ်ဂ့ၤပၢပၢဘၣ် သးစၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတီၤဘျီကၠိဖိသၣ်ဆံးသ့ၣ်တဖၣ်လီၤ. ပၢ်စီဆှံယွၤဧၢ, အိၣ်ဒီးသရၣ်မုၣ်သမါ, သရၣ်မုၣ်သရၣ်သ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်လၢကစၢ်အကလုၢ်ကထါမ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်ဒ့တၢ်အူသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပစံးဘျုးနၤလၢနဟ့ၣ် ပှၤလၢသရၣ်သမါသ့ၣ်တဖၣ်လၢကသိၣ်လိနဲၣ်ယုာ်အဝဲသ့ၣ်, ဒီးမ့ၢ်ပှၤသ့ၣ်တဖၣ်လၢဟ့ၣ်လီၤသး အလၢဘီမုၢ်တၢ်သးခုကစီၣ်အဂီၢ်လၢအသနၢၣ်ဝဲအဃိသတးဒီး ဆိၣ်ဂ့ၤဘၣ်သရၣ်သမါသ့ၣ်တဖၣ်ကိးဒံကိးဂၤဒဲးလၢအတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ဖိမုၣ်ဆံးဖိခွါဆံးသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢ ဒိၣ်ထီၣ်လၢ ဃံလၤလၢယွၤဒီးပှၤကညီအမဲာ်ညါ လၢနီၢ်ဆံးလံၤလံၤ ကတိၢ်န့ၢ်ကစၢ်အကလုၢ်ကထါ, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီး တကးဒံးဘၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤကသ့စ့ၢ်ကီး ပၢပၢဘၣ် ပဖိဆံးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအးလီၤတီၤဘျီကၠိ သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ဖိမုၣ်ဖိခွါဆံးဆံးဖိသ့ၣ်တဖၣ်မ့ၢ်ဂ့ၤ လၢကစၢ်အခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ဒ်ကစၢ်ပၢဆှၢတ့ၢ်အဝဲသ့ၣ်အသိး ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, သရၣ်မုၣ်လၢသဲးလိအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိမုၣ်ဖိခွါဆံးသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့အဂီၢ်စ့ၢ်ကီး ပၢပၢဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, မ့တမ့ၢ်လၢနမၤစၢၤပှၤ ပမၤမနုၤမးတသ့ဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢနအဲၣ်ပှၤလၢတၢ်အဲၣ်လီၤထူလီၤယိာ်လီၤ. တၢ်ကီတၢ်ခဲအဆၢကတီၢ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ဒီး နဆိၣ်ဂ့ၤခရံာ်ဖိ ဟံၣ်ဒူၣ်ဃီထၢသ့ၣ်တဖၣ်ကိးဒူၣ်ဒဲး လၢတၢ်ဖံးအီၣ်မၤအီၣ် ဒိၣ်ဂ့ၤဆံးဂ့ၤ မ့ၢ်တၢ်မၤလၢနဟ့ၣ်အဝဲသ့ၣ်တဖၣ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ် တၢ်ဖံးတၢ်မၤသ့ၣ်တဖၣ်ကိးခါဒဲး, တၢ်လဲၤတၢ်က့ၤကိးခဲလီၤ, ဆၢကတီၢ်ကိးခဲလီၤ. ဘၣ်ဆၣ်သနာ်က့ဒီး ဒ်ပဆှၢထီၣ်အဝဲသ့ၣ်ထီဘိတဘိယူၢ်ဃီအသိး, ပဃ့ကညးကဒီးကစၢ်သးဘိလၢကစၢ်ကပၢဆှၢအဝဲသ့ၣ်ကိးဒူၣ်ဒဲး လၢတၢ်ဖံးတၢ်မၤအပူၤ, တၢ်မၤလၢကသံၣ်ကဆီမ့ၢ်ဂ့ၤ, တၢ်မၤလၢပဒိၣ်ပပှၢ်အတၢ်ဖံးတၢ်မၤမ့ၢ်ဂ့ၤ, တၢ်မၤလၢကိၣ်ဘၣ်တၢ်ဖံးတၢ်မၤမ့ၢ်ဂ့ၤ, သိလ့ၣ်တၢ်မၤမ့ၢ်ဂ့ၤ, တၢ်ထူစံာ်လိာ်ပှဲၤ, တၢ်ဖဲခုဖဲသံး ခဲလၢာ်ခဲဆ့ ပၢ်စီဆှံယွၤဧၢ, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီစ့ၢ်ကီးန့ၣ်တက့ၢ်. မၤပူၤမၤဖျဲးအဝဲသ့ၣ်ဒီးတၢ်ဘၣ်ဒိဘၣ်ထံး လၢတၢ်ဆူးတၢ်ဆါအဆၢကတီၢ်စ့ၢ်ကီး, ဘၣ်လဲၤဘၣ်က့ၤတၢ်ကပူၤဖျဲးဒီးတၢ်ဆူးတၢ်ဆါ, ကပူၤဖျဲးဒီးတၢ်မၤကီမၤခဲကသ့အဂီၢ်စ့ၢ်ကီး, ပအးလီၤဟံၣ်ဒူၣ်ဃီထၢကိးဒူၣ်ဒဲး တၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့လၢကစၢ်အစုပူၤန့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအဃိလီၤ. ပမ့ၢ်နဖိဂံၢ်စၢ်သ့ၣ်တဖၣ် ဘၣ်ဆၣ်သနာ်က့ဒီးနအဲၣ်ပှၤဒီး နဟ့ၣ်ပှၤ နီၢ်ခိအတၢ်အီၣ်တကးဒံးဘၣ်, နီၢ်သးအတၢ်အီၣ် နလုၢ်အီၣ်လုၢ်အီပှၤတနံၤဘၣ်တနံၤ စးထီၣ်လၢဂီၤထၢၣ်သၢ တၢ်ဘူၣ်တၢ်ဘါအဃိ ပစံးဘျုးနၤဒိၣ်မးန့ၣ်လီၤ. ဝံသးစူၤပျဲနသးမုာ်စီဆှံပၢပၢၤပှၤ, ပကအိၣ်ဒီးတၢ်တိၢ်န့ၢ်ဖံးဃာ်နကလုၢ်ကထါသ့ၣ်တဖၣ်, ဒီးမူထွဲမၤထွဲ ဒီးလၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢ မၤလၤကပီၤနၤလၢပတၢ်အိၣ်မူပူၤ လၢပသနၢၣ်ကိးဂၤဒဲးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ပဝဲသ့ၣ် ပှၤစူၢ်တၢ်နာ်တၢ်ဖိသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. နပာ်ပှၤလၢထံကီၢ်တဘ့ၣ်အံၤလီၤ. ထံကီၢ်တဘ့ၣ်အံၤ တၢ်အိၣ်သးဒ်လဲၣ်, ကလုာ်ဒူၣ်သ့ၣ်တဖၣ်တၢ်အိၣ်သးဒ်လဲၣ်, ပပှၤကလုာ်ပှၤကညီသ့ၣ်တဖၣ်တၢ်အိၣ်သးဒ်လဲၣ်, တအိၣ်တဒၢလၢနမဲာ်ညါနီတခါဘၣ်. ပၢ်စီဆှံယွၤဧၢ, ပမၤတသ့ဘၣ်, ကီခဲဒိၣ်မး, လီၤပျံၤလီၤဖုးဒိၣ်မး, လီၤသူၣ်အုးသးအုးဒိၣ်မး, တၢ်အၢတၢ်သီသ့ၣ်တဖၣ် ဒိၣ်စိထီၣ်ဝဲဒိၣ်မး ဆၢကတီၢ်ခဲအံၤလီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်နဖိနလံၤအသိးဒီး ပအိၣ်ဒီးတၢ်ဃ့ကညးနၤ, ပအိၣ်ဒီးတၢ်ပာ်ဂံၢ်ပာ်ဘါနၤလီၤ. ပအးလီၤပဝဲသ့ၣ်ထံကီၢ်တဘ့ၣ်အံၤလၢနစုပူၤလီၤ. ပအးလီၤကလုာ်ဒူၣ်သ့ၣ်တဖၣ်လၢနစုပူၤလီၤ. ပအးလီၤပပှၤကလုာ်ပှၤကညီသ့ၣ်တဖၣ် လီၤဆီဒၣ်တၢ်လၢနစုပူၤစ့ၢ်ကီးန့ၣ်လီၤ. ခီဖျိလၢပဝဲသ့ၣ်ပှၤစူၢ်တၢ်နာ်တၢ်လၢထံလီၢ်ကီၢ်ပူၤသ့ၣ်တဖၣ် ပတၢ်ဃ့ကညးနၤ, ပတၢ်စံးထီၣ်ပတြၢၤနၤ, ပတၢ်မၤလၤကပီၤနၤအဃိဒီး ထံကီၢ်တဘ့ၣ်အံၤကဘၣ်ဆိၣ်ဂ့ၤက့ၤဝဲဒၣ်လၢပဝဲသ့ၣ် နဖိနလံၤပှၤစူၢ်တၢ်နာ်တၢ်ကသ့အဂီၢ်န့ၣ် သးကညီၤဒီး ဘျါကွံာ်ပဝဲသ့ၣ် ပတၢ်ဂံၢ်စၢ်ဘါစၢ် တၢ်သရူးကမၣ်သ့ၣ်တဖၣ်ဒီး လူလီၤဘၣ်က့ၤတၢ်တီတၢ်လိၤ တၢ်ဃူတၢ်ဖိး တၢ်အဲၣ်တၢ်ကွံလၢထံကီၢ်တဘ့ၣ်အံၤအဖီခိၣ်, ဒီးပၢပၢၢ်ဘၣ်က့ၤထံကီၢ်တဘ့ၣ်အံၤန့ၣ် မ့ၢ်ပတၢ်ဃ့ကညးကစၢ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့တမ့ၢ်လၢနၤ ပမၤမနုၤမးတသ့ဘၣ်. နပာ်မူပှၤအဃိ ပအိၣ်မူသ့လီၤ. ဒီးဆၢကတီၢ်ခဲအံၤ ပအိၣ်လၢခရံာ်တၢ်အိၣ်ဖှိၣ်အပူၤ တနံၤဘၣ်တနံၤ ပအိၣ်ဒီးနီၢ်ခိနီၢ်သးအတၢ်အီၣ်သ့ၣ်တဖၣ်လၢလၢပှဲၤပှဲၤလီၤ. ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ ပဟဲဃီၤဆူနခီၣ်ထံးမဲာ်ညါဒီးဘူၣ်သကိးဘါသကိးတၢ်သ့ဝဲလီၤ. ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဆၢကတီၢ်ကီခဲလီၤ တၢ်ဆူးတၢ်ဆါသ့ၣ်တဖၣ်န့ၣ် ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဒီးကသံၣ်ကသီသ့ၣ်တဖၣ်န့ၣ် လုၢ်ဒိၣ်ပှ့ၤဆါဒိၣ်မးလီၤ. အဃိသတးဒီးပဃ့ကညးနၤလီၤ. ဆိၣ်ဂ့ၤဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်, တနီၤနီၤန့ၣ် အချံထီၣ်ဝဲ, တနီၤနီၤန့ၣ် ဘၣ်ကးအသး, တနီၤနီၤဘၣ်သီကံၢ်မိၢ်, တနီၤနီၤဘၣ်အီကသံၣ်ဖီၣ်လီၤ. လၢပှၤကညီအဂီၢ် တၢ်ဆူးတၢ်ဆါတခါအံၤ ကီခဲဒိၣ်မး, ဘၣ်ဆၣ်ဒီးနပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢကအံးထွဲကွၢ်ထွဲအဝဲသ့ၣ်, ကထုးစုနဲၣ်ကျဲအဝဲသ့ၣ်လီၤ. ပှၤမၤဘျါက့ၤတၢ်အဂံၢ်ခီၣ်ထံးမ့ၢ်ကစၢ်သးဘိလီၤ. ဆိၣ်ဂ့ၤဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါလၢပှၤကညီဟ့ၣ်တသ့, ကတိၤကသွံတၢ်ဒီးအဝဲသ့ၣ်, ဒီးအဝဲသ့ၣ်ကအိၣ်ဒီးတၢ်နာ်အဂၢၢ်အကျၢၤ, ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤကသ့အဂီၢ်န့ၣ် ပဃ့တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. သ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသူၣ်ဆၢစံးဆၢသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တမ့ၢ်ထဲသူၣ်က့သးပှၢ်ဘၣ်, ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအံၤန့ၣ်လီၤ. ဟဲလၢအကျိၤအကွာ်ဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ပၢ်စီဆှံယွၤဧၢ, နသ့ၣ်ညါတၢ်ခဲလၢာ်လီၤ. ပဃ့တၢ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤအဝဲသ့ၣ်လၢတၢ်အီၣ်တၢ်အီ, ဆိၣ်ဂ့ၤအဝဲသ့ၣ်လၢတၢ်အိၣ်တၢ်ဆိး, အဝဲသ့ၣ်ဘၣ်ကတီၤအသးလၢတၢ်ဆၢထၢၣ်ဆ့ၣ်နီၤဒၣ်လဲာ်, ဘၣ်ကတီၤအသး တၢ်အီၣ်တၢ်အီ, တၢ်မံတၢ်ဂဲၤခဲလၢာ်ခဲဆ့န့ၣ်လီၤ. အဃိသတးဒီးပၢ်ဧၢ, ဝံသးစူၤသးကညီၤလူလီၤဘၣ်နတၢ်ဆိၣ်ဂ့ၤန့ၣ်တက့ၢ်. တၢ်တကံတကး တၢ်စုဆၢဆါခီၣ်ဆၢဆါ, တၢ်ဘၣ်ကွၢ်ဆၢၣ်မဲာ်ဒီးကပၢၤကနိယွၤတၢ်သဝါထီၣ်သ့ၣ်တဖၣ် ချၢထီၣ်ခိၣ်ထီၣ်သ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲနးဒိၣ်မးန့ၣ်လီၤ. အဃိသတးဒီး သးကညီၤဒီးမၤစၢၤဘၣ်ဒီးလူလီၤဘၣ်က့ၤနတၢ်ဆိၣ်ဂ့ၤ လၢပှၤဆူးပှၤဆါဒ်အံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤပၢ်သးဘိယွၤဧၢ, တနီၤနီၤန့ၣ်ကလံၤညီၣ်, တနီၤနီၤကလံၤဂံၢ်ဘါတအိၣ်ဘၣ်, တနီၤနီၤန့ၣ်လၢကလံၤညါပူၤလၢာ်အိၣ်ဝဲ, တနီၤနီၤန့ၣ် ဘၣ်လဲဒၣ်လဲာ်အကလံၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်နဖိနလံၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်အံၤသ့ၣ်တဖၣ် ခဲလၢာ်ခဲဆ့, ကဘျုးက့ၤဘျါက့ၤဝဲခီဖျိကစၢ်အဘျုးအဖှိၣ် ကအိၣ်က့ၤဒီးတၢ်သးခုတၢ်စံးဘျုးကစၢ်ကသ့အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆါသ့ၣ်တဖၣ်မ့ၢ်ဂ့ၤ, သးတၢ်ဆါသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ်ပှၤလၢမံတန့ၢ်ဘၣ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤစၢၤဘၣ်ဒ်သိးအဝဲသ့ၣ်တဖၣ် ကဘၣ်လီၢ်ဘၣ်စးက့ၤဝဲ, ဒီးကအိၣ်ဆူၣ်အိၣ်ချ့ထီၣ်က့ၤ, ကမ့ၢ်တၢ်သးခုလၢအဝဲသ့ၣ်အဂီၢ်, ဒီးကမၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ် ပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဆါသ့ၣ်တဖၣ်အိၣ်စ့ၢ်ကီးဝဲ, ဒီးတနီၤနီၤန့ၣ် သွံၣ် cancer အိၣ်ဝဲ, သွံၣ်လ့ဘဲနၤအိၣ်ဝဲစ့ၢ်ကီးန့ၣ်လီၤ. အဝဲသ့ၣ်စ့ၢ်ကီးဘၣ်ပလီၢ်သးလၢတၢ်အီၣ်တၢ်အီစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဝံသးစူၤသးကညီၤ ဒီးမၤဘျါဘၣ်က့ၤကယဲၢ်ပှၤဆူးပှၤဆါအကလုာ်ကလုာ်သ့ၣ်တဖၣ် လၢအိၣ်လၢဟီၣ်ခိၣ်တဘ့ၣ် ဟီၣ်ခိၣ်တဖျၢၣ်အံၤအမဲာ်ဖံးခိၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. တနီၤနီၤန့ၣ် တၢ်ကိၢ်တၢ်ဂီၤဘၣ်လၢတိၢ်စ့တလၢတပှဲၤဘၣ်အဃိ အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမၤစၢၤတသ့ဘၣ်, ပဃ့တၢ်လၢအဝဲသ့ၣ်အဂီၢ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကံဘီသ့ၣ်တဖၣ် တနီၤနီၤန့ၣ်လၢအကိာ်ဘိ, တနီၤနီၤန့ၣ်လၢအယီၢ်ဒ့, တနီၤနီၤန့ၣ်လၢအခီၣ်လ့ၢ်ခိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤသးကညီၤ ဒီးထီၣ်ဘၣ်အဝဲသ့ၣ်လၢနစုစီဆှံ ဒီးမၤဘျါဘၣ်က့ၤဒီးကကဲထီၣ်တၢ်အုၣ်သးလၢ ကစၢ်ဘီမုၢ်ဂီၤကသ့စ့ၢ်ကီးန့ၣ် ပၢ်စီဆှံယွၤဧၢ, ပဃ့တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. နီၢ်ခိတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်, တကးဒံးဘၣ် ပှၤတနီၤနီၤဘၣ်ကွၢ်ဆၢၣ်မဲာ်ဒီးနီၢ်သးအတၢ်ဆါအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, သးကညီၤဒီးအုၣ်က့ၤခီၣ်က့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး နီၢ်သးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပှၤလၢဘၣ်တၢ်စၢဃာ်လၢ တၢ်ခံးစိကမီၤသ့ၣ်တဖၣ်အိၣ်ဝဲဒၣ်အါမး, တမ့ၢ်ထဲသူၣ်ဘီၣ်သးစၢ်ဘၣ်, မိၢ်ပၢ်သးပှၢ်သ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်ဒ်အံၤလီၤ. မၤစၢၤဘၣ်ဒ်သိးအဝဲသ့ၣ်ကပူၤဖျဲးက့ၤဒီးတၢ်စၢဃာ်, ကထူၣ်ဖျဲးထီၣ်က့ၤဝဲ ကဟဲက့ၤဆူကစၢ်ခီၣ်ထံးမဲာ်ညါ, ကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်ကသ့အဂီၢ်စ့ၢ်ကီး, ဝံသးစူၤသးကညီၤဒီးမၤစၢၤဘၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပှၤလၢဘၣ်ပဒီပုၢ်ဝဲၢ် လၢဘၣ်သုးလီၢ်သုးကျဲ ဘၣ်ဟးအိၣ်ကဒၢသ့ၣ်တဖၣ် ခီဖျိလၢတၢ်ဒုးတၢ်ယၤ, ခီဖျိလၢတၢ်အိၣ်သးကလုာ်ကလုာ်အဃိ သးအိၣ်ဝဲဒၣ်အါမးန့ၣ်လီၤ. ဒီးပစံးဘျုးနၤလၢပဝ့ၢ်တီအူတဖျၢၣ်အံၤ တူၢ်လိာ်ဘၣ်ဒီပုၢ်ဒီဝဲၢ်လၢဟဲအိၣ်ကဒုသ့ၣ်တဖၣ် ကိးဖှိၣ်ဒဲးအဃိ ပစံးဘျုးနၤဒိၣ်မးလၢပအိၣ်ဘၣ်လၢပှၤတူၢ်လိာ်တၢ်အလီၢ်အဃိလီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်ကိးဖှိၣ်ဒဲး ဒ်မၤတ့ၢ်တၢ်လၢဘီမုၢ်တၢ်သးခုကစီၣ်အဂီၢ်လၢတၢ်ကိးကပၤဒဲးအသိး အတၢ်ဖံးတၢ်မၤသ့ၣ်တဖၣ်န့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကဒိၣ်ထီၣ်လဲၢ်ထီၣ်ခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီး ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်ကိးဖှိၣ်ဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဒီဝဲၢ်လၢဟဲအိၣ်ကဒုသ့ၣ်တဖၣ်စ့ၢ်ကီး ကကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ တကးဒံးဘၣ် သုတဆိကမိၣ်တၢ်လၢ အထုးလီၤအဝဲသ့ၣ်အဂံၢ်ဘါတဂ့ၤ မ့မ့ၢ်တခီ ကသ့ဂံၢ်ထီၣ်တၢ်ဘျုးတၢ်ဖှိၣ်လၢဒိးန့ၢ်ဝဲဒီး ကအိၣ်ဒီးတၢ်သးခုလၢကစၢ်အပူၤကသ့အဂီၢ်န့ၣ် ပၢပၢဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီး လါတလါညါအံၤ ဒီပုၢ်ဒီဝဲၢ် ဖိလံၤမိၢ်ပၢ် ခိၣ်နၢ်သရၣ်သမါလၢ ဒိးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲလီၤ. ဒီးဒိးန့ၢ်ဘၣ်နံၣ်သးခုသ့ၣ်တဖၣ်ကအိၣ်ဝဲလီၤ. ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး လၢအတၢ်အိၣ်မူအတၢ်လဲၤခီဖျိ ကစၢ်ဆှၢတ့ၢ်အဝဲသ့ၣ် ဒီးပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီတုၤလၢမုၢ်မဆါတနံၤအံၤ ပှၤလၢဒိးန့ၢ်နံၣ် တၢ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, နံၣ်သးခုသ့ၣ်တဖၣ်မ့ၢ်ဂ့ၤ, ခါဆူညါမုၢ်နံၤမုၢ်သီကအးလီၤအတၢ်အိၣ်မူလၢကစၢ်အစုပူၤ, ဒီးကလဲၤတၢ်ဒီးကစၢ်, ဒီးကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ဒီးဘၣ်ဆိၣ်ဂ့ၤလၢအတၢ်အိၣ်မူပူၤန့ၣ်, မ့ၢ်ပတၢ်ဆၢဂ့ၤဆၢဝါအဝဲသ့ၣ်ကိးဂၤဒဲးကိးဒူၣ်ဒဲး, ဒီးပဆှၢထီၣ်အဝဲသ့ၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. တနံၤညါအံၤ ပဘူၣ်ထီၣ်ဘါထီၣ်ကစၢ်သးဘိလၢ သရိာ်စိမိၤအပူၤဒီးပကအိၣ်ဒီးပတၢ်ဖံးတၢ်မၤတၢ်လဲၤတၢ်က့ၤလီၤ. ပၢ်စီဆှံယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်ဘူၣ်ထီၣ်ဘါထီၣ် တနံၤဘၣ်တနံၤ လၢဂီၤထၢၣ်သၢကိးနံၤဒဲး တကးဒံးဘၣ်လၢမုၢ်ဟါ Monday န့ၣ်အိၣ်ဒီးပိာ်မုၣ်ကရၢ တၢ်ထုကဖၣ်ထးသွဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤစ့ၢ်ကီး အိၣ်ဝဲဒၣ်စ့ၢ်ကီး ခိၣ်နၢ်သ့ၣ်တဖၣ် အိၣ်ဒီးတၢ်ထုကဖၣ်ထးသွဲ အိၣ်ဒီးတၢ်ဂၢၤက့ၤ တၢ်ထုကဖၣ်တၢ်ဂၢၤက့ၤ ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် သရၣ်သမါသ့ၣ်တဖၣ် ခိၣ်နၢ်သ့ၣ်တဖၣ်လၢကနုာ်လီၤတၢ်ထုကဖၣ်ကိးဒံကိးဂၤဒဲး ပာ်ဖှိၣ်ထီၣ်အသးလၢသးတဖျၢၣ်ဃီဒီးအတၢ်ဃ့ကညးသ့ၣ်တဖၣ်န့ၣ် ကမ့ၢ်တၢ်လုၢ်မူစီဆှံထီၣ်ဘၣ်လၢကစၢ်အိၣ်ဒီးကလၢပှဲၤဝဲ ခီဖျိကစၢ်အတၢ်ဘျုးတၢ်ဖှိၣ်ကသ့အဂီၢ်န့ၣ် ပဃ့ကညးကစၢ်န့ၣ်လီၤ. ဒီးဟါခီလီၤ 4 နၣ်ရံၣ်စ့ၢ်ကီးအိၣ်ဒီးနွံဖးဖီတၢ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် တၢ်ဘူၣ်တၢ်ဘါတခါအံၤ စးထီၣ်လၢ ပှၤပၢၤလီၢ်ဆ့ၣ်နီၤမ့ၢ်ဂ့ၤ, စးထီၣ်လၢ ပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, တၢ်ထုကဖၣ်, တၢ်သကွံာ်ကညး, တၢ်သူၣ်ဝံၣ်သးဆၢတၢ်ခဲလၢာ်န့ၣ် ကဘၣ်လီၢ်ဘၣ်စး ကမ့ၢ်တၢ်မၤလၤကပီၤကစၢ် ဆိၣ်ဂ့ၤဘၣ်န့ၣ်တက့ၢ်. တကးဒံးဘၣ်ပၢ်စီဆှံယွၤဧၢ, တနွံညါအံၤစ့ၢ်ကီး အိၣ်ဒီး တၢ်သတြီၤ တၢ်သူၣ်ဝံၣ်သးဆၢသ့ၣ်တဖၣ် လၢပဖိသးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢတၢ်ကတဲာ်ကတီၤအသးကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, တၢ်သတြီၤ တၢ်သူၣ်ဝံၣ်သးဆၢတဘျီအံၤ ကမ့ၢ်ဒၣ်ဝဲတၢ်မၤလၤကပီၤကစၢ်ဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီး, ပဃ့ဆိတၢ်ဒီးအးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ပသ့ၣ်နီၣ်ထီၣ်ဘၣ်စ့ၢ်ကီး သရၣ်မုၣ်မုၢ်စ့ဖီ ဒီးဟံၣ်ဖိဃီဖိသ့ၣ်တဖၣ်လီၤ. ခီဖျိလၢနကိးက့ၤအပၢ်အဃိသတးဒီး အဝဲသ့ၣ်စ့ၢ်ကီး မ့ၢ်တၢ်လီၤမၢ်ဖးဒိၣ်လၢအဝဲသ့ၣ်အဂီၢ်န့ၣ်လီၤ. ပဒိးသူၣ်ဒိးသးလီၤ. ဘၣ်ဆၣ်သနာ်က့ဒီး မ့ၢ်နဖိနလံၤသ့ၣ်တဖၣ်လၢအၢၣ်လီၤတၢ်ဘၣ်နသးအဃိသတးဒီး ပစံးဘျုးနၤလၢအဝဲသ့ၣ်အိၣ်ဒီးတၢ်နာ်တၢ်သူၣ်ဂၢၢ်သးကျၢၤလၢနပူၤလီၤ. ဆိၣ်ဂ့ၤအဝဲသ့ၣ် လၢအတၢ်အိၣ်မူဆူညါ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ လၢအတၢ်အိၣ်မူပူၤပှဲၤဒီးတၢ်သးခုကသ့အဂီၢ်န့ၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, မၤမုာ်ထီၣ်အဝဲသ့ၣ် ဒီးပၢပၢဘၣ်အဝဲသ့ၣ်လၢအတၢ်အိၣ်မူပူၤ မ့ၢ်ပတၢ်ဃ့ကညးနၤန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ လၢတၢ်ဘူၣ်တၢ်ဘါဒီကတီၢ်ညါအဃိ တၢ်ဘျုးဒိၣ်မးလီၤ. နကလုၢ်ကထါလၢပနၢ်ဟူသ့ၣ်တဖၣ် ပကတိၢ်န့ၢ်အီၤလၢပသးအလၢာ်ဘ့ၣ်ဘၣ်ဖီခိၣ်, ဒီးလၢတနံၤအတၢ်လဲၤခီဖျိန့ၣ် ဝံသးစူၤဆှၢပှၤကိးဂၤဒဲး လၢတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤမ့ၢ်ဂ့ၤ, တၢ်စံးတၢ်ကတိၤမ့ၢ်ဂ့ၤ, တၢ်ဆိကမိၣ်ဆိကမးမ့ၢ်ဂ့ၤ, ပကလဲၤတၢ်ဒီးနၤ, တၢ်ခဲလၢာ်န့ၣ် ပကအးလီၤလၢနစုပူၤ, ဒီးပတၢ်အိၣ်မူ ကမ့ၢ်တၢ်ဆိၣ်ဂ့ၤလၢပှၤလၢဘၣ်ထွဲဒီးပဝဲသ့ၣ်တဖၣ်ကိးဂၤဒဲးအဂီၢ်ကသ့န့ၣ် ဝံသးစူၤပၢဆှၢဘၣ်ပဝဲသ့ၣ်ကိးဂၤဒဲး တုၤလၢဟါခီလီၤတစု ပကအိၣ်ဒီးတၢ်ဂံၢ်ထီၣ်က့ၤ တၢ်ဆိၣ်ဂ့ၤလၢပဒိးန့ၢ် ဒီးပကအိၣ်ဒီးတၢ်သးခုတၢ်စံးဘျုးနၤလၢလၢပှဲၤပှဲၤကသ့အဂီၢ်န့ၣ် ပအးလီၤတၢ်ခဲလၢာ်လၢနစုပူၤန့ၣ်လီၤ. နမ့ၢ်ကစၢ်လၢအမ့ၢ်အတီ, နမ့ၢ်ကစၢ်လၢအလၢအပှဲၤ, ဒီးနမ့ၢ်ကစၢ်လၢအသ့ၣ်ညါတၢ်ခဲလၢာ်ခဲဆ့န့ၣ်လီၤ. တချုးလၢပဃ့ဒံးနၤဒၣ်လဲာ် နထံၣ်ဒီးနသ့ၣ်ညါခဲလၢာ်ခဲဆ့န့ၣ်လီၤ. ပၢ်စီဆှံယွၤဧၢ, ဝံသးစူၤမၤလၢပှဲၤဘၣ်ပတၢ်ဃ့, ဆိၣ်ဂ့ၤပှၤဖဲဒၣ်တၢ်ဘၣ်နသး, ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤစံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ. အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢ ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါတနံၤတက့ၢ်. ပျၢ်လၢပကမၤဒ်ပပျၢ်ကွံာ်ပှၤလၢကမၤအိၣ်ဒီးပှၤအသိးန့ၣ်တက့ၢ်. သုတဒုးနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၢ်ပၢၢ်သး လၢလၢပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်, နမ့ၢ်တ့လီၤကစၢ်ယွၤ, တၢ်ဒိးစၢ်, ပတၢ်မၤလ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢယွၤဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, တနံၤညါအံၤခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ် အိၣ်လၢကစၢ်အပူၤအဃိ, ယွၤအတၢ်ပၢတၢ်ဆှၢ, ယွၤအတၢ်စိတၢ်ကမီၤကလီၤဘၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, ဒီးတနံၤညါအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤဒီးဆှၢပှၤလၢတၢ်ဘူၣ်တၢ်ဘါကိးဒံနီၢ်ဂၤဒဲးအလိၤ, ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ ဒူၣ်ဖိထၢဖိလၢချုးန့ၢ်နံၤတၢ်စံးဘျုး, ဃုာ်ဒီးတနံၤညါအံၤယွၤပှၤမုၣ်လၢအိၣ်လၢသရိာ်စိမိပူၤသ့ၣ်တဖၣ်, Zoom meeting ပူၤ Facebook Live Stream YouTube Telegram ပူၤကိးဒံနီၢ်ဂၤဒဲး, လၢဘူၣ်ထီၣ်ဘါထီၣ်ယွၤ တၢ်အိၣ်မူလၢပၢၢ်ဒံးထံကလဲၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး.